အိၣ်ဆူၣ်အိၣ်ချ့ကိးဂၤဒဲးလီၤ. ဂီၤလၢဂ့ၤ ဟါလၢဂ့ၤ နံၤလၢဂ့ၤ, ဂီၤလၢဂ့ၤ ဟါလၢဂ့ၤ နံၤလၢဂ့ၤ, အိၣ်ဆူၣ်အိၣ်ချ့ကိးဂၤဒဲးတက့ၢ်. မ်ယွၤလၢအမူဝဲတဂၤ ကဆိၣ်ဂ့ၤဆိၣ်ဝါဘၣ်က့ၤစ့ၢ်ကီး ယပှၤကလုာ်ယပှၤကညီ ဒီပုၢ်ဒီဝဲၢ် သရၣ်သမါ မုၢ်ဂၢ်ဖါတံၢ် ပုၢ်ဝဲၢ်နီၢ်ကၠီ လၢဒိကနၣ်ဝဲဒၣ် ကစၢ်ယွၤအတၢ်စံၣ်တဲၤတဲလီၤ, ကနၣ်ဝဲဒၣ် စီၤကပီၤလဲၣ်လဲၣ် စံၣ်တဲၤတဲလီၤယွၤကလုၢ်ကထါလၢမုၢ်တဂီၤညါသ့ၣ်တဖၣ်, မ်ယွၤလၢအမူဝဲတဂၤ ကလဲၤတၢ်ဒီးသု ကဆိၣ်ဂ့ၤဆိၣ်ဝါဘၣ်သု လၢမုၢ်တဂီၤညါအံၤကိးဂၤဒဲးတက့ၢ်. မ့ၢ်ယတၢ်ဆၢဂ့ၤဆၢဝါသုန့ၣ်လီၤ. တဂီၤညါအံၤ သးအိၣ်စံၣ်တဲၤတဲလီၤဒီး ယွၤကလုၢ်ကထါလၢအသီတဝီကဒီးန့ၣ်လီၤ. မဟါဂီၤ လၢပလဲၤဖးယံာ်လံ, မဟါတဟါ ပတၢ်မၤလိန့ၣ်လဲၤဝဲဒၣ် အပတီၢ်န့ၣ်ဖးယံာ်လံ. ဖဲမဟါဂီၤန့ၣ် ပလဲၤတုၤဒၣ်လၢ ပလဲၤတုၤလၢတၢ်ဟဲမၤဟးဂီၤမၤနၢၤ ကီၢ်ဘၤဘူလိၣ်, ကီၢ်ဘၤဘူလိၣ် တၢ်မံမီၢ်အခီပညီ ပလဲၤဝံၤလံ ဒီးကီၢ်ဘၤဘူလိၣ်လီၤပှီၢ်ဝံၤလံ. မ့ၢ်လီၤန့ၣ် အဝဲတၢ်ဂီၤတဒုန့ၣ်အခီပညီ တၢ်ဂီၤလၢစီၤပၤနဘူၤကၤန့စၢ်မံမီၢ်ဝဲတဒု န့ၣ် ပတဲပၠးအခီပညီဝံၤလံ ဖဲမဟါတဟါ, ဒီးစးအီၣ်လၢအခိၣ်တုၤလီၤလၢအခီၣ်ဒီး အခီၣ်န့ၣ်န့ၣ် ကဲကပ့ၤဒီးထး, မ့ၢ်လီၤန့ၣ်န့ၣ် ယူရပၤန့ၣ်န့ၣ် အဝဲလီၤဖးဝဲဒၣ်ထံကီၢ်န့ၣ်န့ၣ် အဘ့ၣ် 10 ဒီးတၢ်မံမီၢ်န့ၣ် တကတၢၢ်ဒံးဘၣ်နၤ ဒီပုၢ်ဝဲၢ်သ့ၣ်, စီၤပၤနဘူၤကၤန့စၢ်မံမီၢ်ဝဲဒၣ်လၢ တၢ်ဂီၤတဒုန့ၣ်န့ၣ် ပမၤလိမဟါဂီၤန့ၣ် တုၤအခီၣ်န့ၣ်န့ၣ် ကပ့ၤဒီးထး ယီဃုာ်သး, ဒီးလၢခံလီၤန့ၣ်န့ၣ် လၢၢ်ဖးဒိၣ်တဖျၢၣ်န့ၣ်န့ၣ် အိၣ်လၢ အဝဲ တၢ်ဖၢခိၣ်န့ၣ်န့ၣ် လီၤတလ့ၣ်လီၤဘၣ်ဝဲဒၣ်တၢ်ဂီၤတဒုန့ၣ်န့ၣ်, တၢ်ဂီၤတဒုန့ၣ်န့ၣ် ကၢ်လီၤကရဲကွံာ်ဝဲခဲလၢာ်, ဒီးလီၤကမူၣ်ဝဲဘျီန့ၣ်န့ၣ် ကလံၤဟဲအူဘၣ်ဝဲဒၣ် အဝဲဒၣ် အကမူၣ်ဂၤန့ၣ်န့ၣ် ဒ်ဖျိးဝဲဒၣ်ခဲလၢာ်လီၤ. လၢၢ်ဖျၢၣ်န့ၣ်န့ၣ်န့ၣ် ဟဲလီၤလီၤန့ၣ် အိၣ်ယံၤအီၤလၢဒိၣ်အီၣ်ဒိၣ်အီၣ်ဒိၣ်အီၣ်လီၤန့ၣ် ကဲအီၤလီၤဂာ်ဒ်သိးကစၢၢ်, ဒီးအိၣ်ပှဲၤဒၣ်ဟီၣ်ခိၣ်န့ၣ်လီၤ. အဝဲန့ၣ်န့ၣ်န့ၣ် အခီပညီမ့ၢ်ဒၣ် ခရံာ် လၢကဟဲလၢတၢ်စိၤကတၢၢ်ဒီး မၤဟးဂီၤကွံာ်ဟီၣ်ခိၣ်ဒီဘ့ၣ်နီၤ. တဂီၤညါအံၤ ခရံာ်တၢ်ဟဲလီၤလၢဟီၣ်ခိၣ်စိၤကတၢၢ် လၢကမၤဟးဂီၤဝံၤဟီၣ်ခိၣ်ဒီဘ့ၣ်လီၤ. ဒီပုၢ်ဝဲၢ်သ့ၣ်ဧၢ, တချုးလၢလဲၤဒံးဆူညါဒံးဘၣ်, ပကတဲဆိဖဲအံၤတစဲးဖိ, ကအဲၣ်ဒိးတဲဆိဖဲတၢ်လီၢ်တစဲးဖိ. မုၢ်မဆါတနံၤညါအံၤ ဒီပုၢ်ဝဲၢ်သ့ၣ်, တၢ်အၢတၢ်သီအါထီၣ်ရၤမး, တၢ်အဲၣ်တၢ်ကွံအီၤလီၤစှၤ. ဘၣ်မနုၤအဃိသတးလဲၣ်န့ၣ်န့ၣ်, ဒ်စီၤပၤနဘူၤကၤန့စၢ်မံမီၢ်တ့ၢ်ဝဲဖဲဝံဒၤနံးယ့လး ဖးန့ၢ်ဝဲဒၣ်တၢ်ဂီၤတဒုန့ၣ်န့ၣ်, ပအိၣ်ဒၣ်အံၤမ့ၢ်ဒၣ်လၢအစိၤကတၢၢ်လီၤ. ပအိၣ်ဒၣ်အံၤမ့ၢ်ဒၣ်လၢကပ့ၤဒီးထး ယီကျဲၣ်ကျီဃုာ်အသး, အဃိသတးန့ၣ် တၢ်အၢတၢ်သီ, တၢ်တရူၢ်ဘံဘူ, တၢ်တၢထီၣ်တၢလီၤ, တၢ်အ့ၣ်လိာ်ဆိးက့, တၢ်ဆိၣ်တၢ်ထု, တၢ်သူၣ်ထီၣ်သးဟ့သ့ၣ်တဖၣ်န့ၣ်န့ၣ်, ဒီးတၢ်ဒုးတၢ်ယၤ, တၢ်အ့ၣ်လိာ်ဝါလိာ်, တၢ်မၤသံမၤဝီ, တၢ်မၤတရီတပါ, တၢ်သ့ၣ်တဖၣ်န့ၣ်န့ၣ် အိၣ်ထီၣ်ဝဲဒၣ်ဖဲပစိၤခဲခါခဲအံၤန့ၣ်, ဒီးကဘၣ်အိၣ်ဝဲဒၣ်တုၤလၢ ဟီၣ်ခိၣ်စိၤကတၢၢ်တုၤလၢကစၢ်ခရံာ်ဟဲက့ၤလီၤဝဲဒၣ်တစုန့ၣ်လီၤ. အဃိသတးန့ၣ်န့ၣ် ပကဘၣ်သ့ၣ်ညါဝဲဒၣ်လီၤ. ပကက့ၤကွၢ်ဖဲ ဝံမံကၤအဆၢဒိၣ် 7 အဆၢဖိ 5 ဒီး 6 န့ၣ်, ဝံမံကၤအဆၢဒိၣ် 7 အဆၢဖိ 5 ဒီး 6, ပကကွၢ်ဖဲတၢ်လီၢ်တစဲးဖိ. နာ်နတံၤနသကိးတဂ့ၤ, သန့ၤနသးလၢနဂိၤမီၣ်တဂ့ၤ, ပၢၤနထးခိၣ်အကျဲစၢၤလၢနမါ, လၢအမံလၢနသးနါပှၢ်အပူၤအမဲာ်ညါတက့ၢ်. အဂ့ၢ်ဒ်အံၤ, ဖိခွါမၤတရီတပါအပၢ်, ဖိမုၣ်ထီဒါအမိၢ်, ဒဲၣ်ထီဒါအမံၤပှၢ်ပိာ်မုၣ်, ပှၤကညီအဒုၣ်အဒါမ့ၢ်အပှၤဟံၣ်ဖိဒၣ်ဝဲလီၤ. ဖးပၠးန့ၢ်သုတဝီကဒီး ဒီပုၢ်ဝဲၢ်သ့ၣ်, အဝဲန့ၣ်န့ၣ် ဟီၣ်ခိၣ်စိၤ ဘူးကတၢၢ် တချုးတကတၢၢ်ဒံးဘၣ် ဆၢကတီၢ်န့ၣ် တၢ်ကဘၣ်မၤအသး တဲဝဲဒၣ်. ဝံမံကၤအဆၢဒိၣ် 7 အဆၢဖိ 5 ဒီး 6, နာ်နတံၤနသကိးတဂ့ၤ, သန့ၤနသးလၢနဂိၤမီၣ်တဂ့ၤ, ပၢၤနထးခိၣ်အကျဲစၢၤလၢ နမါလၢအမံလၢနသးနါပှၢ်အပူၤအမဲာ်ညါတက့ၢ်. အဂ့ၢ်ဒ်အံၤ, ဖိခွါမၤတရီတပါအပၢ်, ဖိမုၣ်ထီဒါအမိၢ်, ဒဲၣ်ထီဒါအမံၤပှၢ်ပိာ်မုၣ်, ပှၤကညီအဒုၣ်အဒါမ့ၢ်အဟံၣ်ဖိဒၣ်ဝဲလီၤ. မ့ၢ်ဧါ ဒီပုၢ်ဝဲၢ်သ့ၣ်, မုၢ်မဆါတနံၤညါအံၤ သုကနၢ်ဟူဘၣ်လီၤ. မ့ၢ် NCA ဒီး DKBA ခးလိာ်သး, ပယီၤဒီးသုးက့ယဲၢ်ခးလိာ်သး, ကဒံကဒါဒီး KNU ဒီး DKBA ခးလိာ်သး, ကဒံကဒါ BGF ဒီး DKBA ခးလိာ်သး, ကဲသုနၢ်ဟူဘၣ်လီၤ. ပပှၤကညီသ့ၣ်တဖၣ်အံၤန့ၣ်န့ၣ် လီၤမုၢ်ပြံပြါဝဲဒၣ်အဖုဘၣ်အဖုဒီး ကဲထီၣ်ဝဲဒၣ်တၢ်အ့ၣ်လိာ်ဆိးက့ဒီး တၢ်တဘၣ်ဂီၢ်ဖီဒ့ဘၣ်လီၤ. ဘၣ်မနုၤအဃိသးလဲၣ်န့ၣ် တၢ်ကဘၣ်မၤအသးလၢ ခံကတၢၢ်လၢဟီၣ်ခိၣ်ကၠိ တချုးကတၢၢ်ဒံးဘၣ်န့ၣ် တၢ်အၢတၢ်သီတၢ်ထီဒုၣ်ထီဒါကဘၣ်အိၣ်ထီၣ်ဝဲဒၣ် တကးဒံးဘၣ်ဖဲအံၤန့ၣ်န့ၣ် တဲဝဲဒၣ် နာ်နတံၤနသကိးတဂ့ၤ ဆၢကတီၢ်ခဲအံၤ ပတဘၣ်နာ်အီၣ်ပှၤကညီနီတဂၤဘၣ်. ပကဘၣ်နာ်အီၣ်ထဲကစၢ်ယွၤတဂၤလီၤ. နာ်နတံၤနသကိးတဂ့ၤ. သန့ၤနသးလၢနဂိၤမီၣ်တဂ့ၤ. နတဘၣ်လိၣ်သန့ၤနသးလၢပာ်ဒိၣ်ပှၤကညီတဂ့ၤ. တၢ်လၢဟီၣ်ခိၣ်န့ၣ်န့ၣ် ဟီၣ်ခိၣ်လီၤ. နသးမ့ၢ်အိၣ်ဟီၣ်ခိၣ်ဒီး နတဘၣ်ဃးဒီးမူခိၣ်ဘီမုၢ်ဘၣ်. သန့ၤနသးလၢနဂိၤမီၣ်တဂ့ၤ, ပၢၤနထးခိၣ်အကျဲစၢၤလၢနမါ လၢအမံဝဲလၢနသးနါပှၢ်အပူၤအမဲာ်ညါတက့ၢ်. နမါလၢအမံလၢနသးနါပှၢ်အပူၤ အမံလၢနစုဒုၣ်လီၤ, နမါလၢနမံဖီၣ်ဟုအီၤဒၣ်လဲာ်မးန့ၣ် နတၢ်ကတိၤန့ၣ် နဘၣ်ပၢၤဃာ်လၢအမဲာ်ညါဒီး ဒီးကကဲထီၣ်ဝဲဒၣ်နဒုၣ်နဒါန့ၣ်လီၤ. ဒီပုၢ်ဝဲၢ်သ့ၣ်, အဃိသတးန့ၣ်န့ၣ် မုၢ်မဆါတနံၤညါအံၤ လၢ Facebook ပူၤ လၢ YouTube ဒီးပှၤကညီဖိသ့ၣ်တဖၣ်န့ၣ်န့ၣ် ဆိးလိာ်သး ထုးလိာ်သး တဲအါလိာ်သး ဒီးတဲတရီတပါလိာ်သး, မ့ၢ် DKBA ဂ့ၤဧါ, မ့ၢ် BGF ဂ့ၤဧါ, မ့ၢ် KNU ဂ့ၤဧါ, မ့ၢ် NCA ဂ့ၤဧါ, ဒီးနၤဂ့ၤယၤဂ့ၤ နၤအ့ၣ်လိာ်ယၤအ့ၣ်လိာ်လီၤ. ဒီးပမ့ၢ်က့ၤကွၢ်ကဒါခဲလၢာ်န့ၣ် ပမ့ၢ်ပှၤဟီၣ်ခိၣ်ဖိဒ်သိးသိးလီၤ ဒီပုၢ်ဝဲၢ်သ့ၣ်. ပမ့ၢ်ပှၤဟီၣ်ခိၣ်ဖိဒ်သိးသိးလီၤ. ပမ့ၢ်ဒီပုၢ်ဝဲၢ်လီၤ. ပမ့ၢ်ကညီတကလုာ်ဃီလီၤ. တကြၢးလၢပအ့ၣ်လိာ်ဆိးက့လိာ်ပသးဘၣ်. တကြၢးလၢပထီဒုၣ်ထီဒါလိာ်ပသးဘၣ်. ကြၢးလၢပကဘၣ်ထိၣ်ဃူထိၣ်ဖိးလိာ်က့ၤပသး. ဘၣ်ဆၣ်သနာ်က့န့ၣ် တန့ၢ်လ့ၤတက့ၢ်ဘၣ်. ဘၣ်မနုၤအဃိသတးလၢတန့ၢ်ဘၣ်လဲၣ်န့ၣ်န့ၣ် ဟီၣ်ခိၣ်ကၠိ ဘူးထီၣ်လၢကတၢၢ်လံ, ကစၢ်ခရံာ်ကဟဲက့ၤလီၤဒီး ကမၤဟးဂီၤဟီၣ်ခိၣ်အဆၢကတီၢ်ဘၣ်လံ, ဒီးတချုးဟဲက့ၤဒံးဘၣ်န့ၣ်န့ၣ် တၢ်အ့ၣ်လိာ်ဆိးက့လိာ်သ့ၣ်တဖၣ် ဒီးတၢ်တၢထီၣ်တၢလီၤသ့ၣ်တဖၣ်န့ၣ် ကဘၣ်အိၣ်ထီၣ်ဝဲဒၣ်လၢဟီၣ်ခိၣ်ချၢသပှၢ်ကတၢၢ်လီၤ. ဒီးပက့ၤကွၢ်ကဒါအံၤဖဲ ဝံမံကၤအဆၢဒိၣ် 7 အဆၢဖိ 6 န့ၣ်န့ၣ် အဂ့ၢ်ဒ်အံၤ, ဖိခွါမၤတရီတပါအပၢ်, မုၢ်မဆါတနံၤညါအံၤ သုကထံၣ်ဘၣ်လီၤ. ဖိခွါသ့ၣ်တဖၣ်န့ၣ်န့ၣ် က့ၤထီဒါက့ၤအပၢ်, က့ၤထိကဒါက့ၤအပၢ်, က့ၤဃုအ့ၣ်လိာ်သးဒီးအပၢ်, အိၣ်ဝဲဒၣ်အါမး, ဒီးဖိမုၣ်ထီဒါက့ၤအမိၢ်တဲဝဲဒၣ်. မုၢ်မဆါတနံၤညါအံၤ ဖိမုၣ်န့ၣ်န့ၣ် ထီဒါက့ၤအမိၢ်, တဒိကနၣ်အမိၢ်ကလုၢ်ဘၣ်, အမိၢ်တဲအီၤဒီးတကနၣ်ဘၣ်, ဒီးတပာ်ကဲစ့ၢ်ကီးဝဲအမိၢ်ဘၣ်. ဖိမုၣ်ကထီဒါအမိၢ်, ဒဲၣ်ထီဒါအမံၤပှၢ်ပိာ်မုၣ်, မုၢ်မဆါတနံၤညါအံၤ ပှၤဒဲၣ်သ့ၣ်တဖၣ်န့ၣ်န့ၣ် အါဒၣ်တၢ်တက့ၢ်လၢ ထီဒါက့ၤအမံၤပှၢ်ပိာ်မုၣ် တကဲဒီးအမံၤပှၢ်ဘၣ်. ပှၤကညီအဒုၣ်အဒါန့ၣ်မ့ၢ်အပှၤဟံၣ်ဖိဒၣ်ဝဲလီၤ. ဒီပုၢ်ဝဲၢ်သးဘိလၢယအဲၣ်သ့ၣ်ဧၢ, ကနဲပဟံၣ်တဖျၢၣ်အပူၤအံၤ ပပုၢ်ဧါ, ပဒီပုၢ်ဝဲၢ်ဧါ, မ့မ့ၢ်ဧါန့ၣ်န့ၣ် ပခံနဲဧါ, ပယီၤဖးဧါ, ပသိၣ်က့ၤပသီက့ၤ ပတဲမးတန့ၢ်ဘၣ်, ကဲထီၣ်ဒုၣ်ဒါလၢပဂီၢ် တကးဒံးဘၣ်န့ၣ် ပမါလၢအမံလၢပသးနါပှၢ်အပူၤတဂၤမးန့ၣ်န့ၣ် ပတဲနါစိၤတၢ်လၢအနၢ်ပူၤတဘူၣ်ဘၣ်. ပမ့ၢ်တဲတၢ်န့ၣ်န့ၣ် ကဲထီၣ်စ့ၢ်ကီးဒီးပဒုၣ်ပဒါလီၤ. လၢတၢ်ဂ့ၢ်ဝဲန့ၣ်အဃိသတးဒီး ပဟံၣ်ပူၤဒၣ်လဲာ်မးန့ၣ်န့ၣ် ကဲထီၣ်ဒုၣ်ကဲထီၣ်ဒါလံအဃိသတးန့ၣ် မ့မ့ၢ်လၢထံကီၢ်ဒီး တဘ့ၣ်ဒီးတဘ့ၣ်ဒီးကလုာ်တကလုာ်ဒီးတကလုာ်လၢ ထီဒါလိာ်သးဒီး တၢ်လီၤမုၢ်လီၤဖးန့ၣ် အ့ၣ်မတၤလီၤ ဒီပုၢ်ဝဲၢ်သ့ၣ်, သုဘီတန့ၢ်ညီညီဘၣ်. အဝဲန့ၣ်န့ၣ် မ့ၢ်ဝဲဒၣ်တၢ်တဲဒုးသ့ၣ်ညါနၢ်ဟူသုလီၤ. အဃိသတးန့ၣ် မ့ၢ်ဝဲဒၣ်ဟီၣ်ခိၣ်ကၠိကတၢၢ်န့ၣ်န့ၣ် ဘူးထီၣ်လံအဃိသတးဒီး ပကဘၣ်ပလီၢ်ပသးလီၤ. ဒီးမုၢ်မဆါတနံၤညါအံၤ ဒီပုၢ်ဝဲၢ်သးဘိလၢယအဲၣ်သ့ၣ်ဧၢ, သုကနၢ်ဟူဘၣ်လီၤ. လၢပထံပကီၢ်ပူၤ, လၢပကညီကီၢ်လါအပူၤ, သုကနၢ်ဟူဘၣ်ဝဲဒၣ်လၢ ပယီၤဟဲထီၣ်လၢသုးက့ယဲၢ်, ဒီးသုးက့ယဲၢ်န့ၣ်န့ၣ် ဘၣ်သဂၢၢ်ဒီးတၢ်ဒုးတၢ်ယၤ, ပမ့ၢ်ကနၣ်လၢတၢ်ကစီၣ်ပူၤဒုး နကနၣ်လီၤဘီလီၤမုၢ်လီၤ. မ့ၢ်အမ့ၢ်ဖဲလဲၣ်, တမ့ၢ်ဖဲလဲၣ်, တုၤဖဲလဲၣ်, တုၤတတုၤဖဲလဲၣ်န့ၣ်န့ၣ် မ်နသုကဃုသ့ၣ်ညါအီၤလီၤတံၢ်လီၤဆဲး, မ်နသုကဃုသ့ၣ်ညါအီၤလီၤတံၢ်လီၤဆဲး, ဆၢကတီၢ်ခဲအံၤ တၢ်လံၣ်တၢ်လီအစိၤ, တၢ်ကဘျံးကဘျၣ်အစိၤ, တၢ်တမ့ၢ်တတီဘၣ်အစိၤ, ဟီၣ်ခိၣ်ကကတၢၢ်အစိၤ, ဒီးတၢ်တီတၢ်လိၤလီၤစှၤလံ, တၢ်အဲၣ်တၢ်ကွံလီၤစှၤလံ, ဒီးတၢ်မၤလံၣ်အီၣ်ဆၣ်မၤလီအီၣ်ဆၣ်အါထီၣ်လံ, ဒီးပှၤအီၣ်ကဘျံးအီၣ်ကဘျၣ်တၢ်အါထီၣ်လံ. အဃိသတးန့ၣ်န့ၣ် မ်နသုကပလီၢ်သူၣ်ပလီၢ်သး, အဃိသတးန့ၣ် တဲဝဲဖဲအံၤ နၢ်နတံၤနသကိးတဂ့ၤ, ဟးနၢ်နါစိၤတၢ်တဂ့ၤ ဒီပုၢ်ဝဲၢ်သ့ၣ်, ဟးနၢ်နါစိၤတၢ်တဂ့ၤ. နတံၤသကိးလၢအတဲဒၣ်နၤမ့ၢ်ဂ့ၤ, တၢ်ကစီၣ်လၢအတဲလီၤတၢ်မ့ၢ်ဂ့ၤန့ၣ် မ်နသုတနၢ်နါစိၤတဂ့ၤ. မ့ၢ်လီၤန့ၣ်န့ၣ်န့ၣ် သန့ၤနသးလၢနဂိာ်မီၣ်တဂ့ၤ. နတဘၣ်လိၣ်အါကိးနဂိာ်မီၣ်ထဲန့ၣ်တၢ်ဘၣ်. တဘၣ်လိၣ်သန့ၤနသးဒီးအါကိးအါထါဝဲဒၣ် နဂိာ်မီၣ်သ့ၣ် အါကိးကစၢ်ယွၤ, နာ်လၢကစၢ်ယွၤ ပၢၤနထးခိၣ်, ပကဘၣ်ပၢၤပထးခိၣ်, ပမၤလၢမံလၢပသးနါပှၢ်ပူၤဒၣ်လဲာ် ပကဘၣ်ပၢၤပထးခိၣ်လီၤ. လၢတၢ်ဂ့ၢ်ဝဲန့ၣ်အဃိသတးန့ၣ် ခဲအံၤန့ၣ် သုနၢ်ဟူလၢတၢ်ဒုးကဲထီၣ်ဖဲလဲၣ်ဖဲလဲၣ် တၢ်မၤသးဒ်လဲၣ်ဒ်လဲၣ် ဃုသ့ၣ်ညါအီၤလီၤတံၢ်လီၤဆဲး မုၢ်မုၢ်နီၢ်နီၢ် ဒီပုၢ်ဝဲၢ်ကိးဂၤဒဲးသးဘိလၢယအဲၣ်သ့ၣ်ဧၢ, သုကဘၣ်တၢ်လံၣ်, ဒီးသုကဘၣ်တၢ်ကွဲန့ၢ်လွဲန့ၢ်သု, ဒီး သုကဘၣ်ထုးထီၣ်လၢသုဆ့ကၤထၢၣ်အပူၤ, သုစ့န့ၣ်န့ၣ် ကလၢာ်လၢတၢ်ကလီကလီအပူၤ, သုကဘၣ်ပလီၢ်သုသး, မုၢ်မဆါတနံၤညါအံၤ အဘၣ်ဖဲလဲၣ်, အကမၣ်ဖဲလဲၣ်, ဃုသ့ၣ်ညါအီၤ, စီၤကပီၤလဲၣ်လဲၣ် တအဲၣ်ဒိးတဲလီၤတၢ်ကစီၣ်လၢၤဘၣ်. ဘၣ်မနုၤအဃိသတးလၢတအဲၣ်ဒိးတဲလီၤတၢ်ကစီၣ်လၢၤဘၣ်န့ၣ်န့ၣ်န့ၣ် ခီဖျိသးလၢ ကစၢ်ယ့ၣ်ၡူးခရံာ်ကဟဲက့ၤလီၤအဆၢကတီၢ်ဘူးထီၣ်လံ, ဒီးတၢ်ကဘၣ်မၤသး တၢ်အၢတၢ်သီလၢ ဝံကွဲးတ့ၢ်လၢလံာ်စီဆှံပူၤသ့ၣ်တဖၣ်န့ၣ် လၢပှဲၤထီၣ်ကွ့ၢ်ကွ့ၢ်လံအဃိသတးန့ၣ်န့ၣ် စီၤကပီၤလဲၣ်လဲၣ် တအဲၣ်ဒိးတဲလီၤတၢ်ကစီၣ်လၢၤဘၣ်. တအဲၣ်ဒိးမၤတၢ်ကစီၣ်လၢၤဘၣ်. မ့ၢ်တဲလီၤမ့ၢ်မၤလီၤဒံးတၢ်ကစီၣ်န့ၣ်န့ၣ်န့ၣ် ကစၢ်ခရံာ်မ့ၢ်ဟဲက့ၤဘၣ်ဖုးလၢ ခဲမုၢ်ဆ့ၣ်ဧါ ခဲမနၤဧါ တဖျးမဲာ်တစဲးကးတီၢ်ပူၤန့ၣ်န့ၣ် စီၤကပီၤလဲၣ်လဲၣ် တဒိးန့ၢ်ဘၣ်တၢ်မူထူယိာ်ဘၣ်. ဘၣ်မနုၤအဃိသတး တၢ်လၢဟီၣ်ခိၣ်န့ၣ်န့ၣ် ပဟဲအိၣ်ဖျဲၣ်လီၤဆၢကတီၢ်န့ၣ်န့ၣ် ပဆ့ကၤတပၣ်ဘၣ်, ပဖျီၣ်ခံတပၣ်ဘၣ်, တၢ်လုၢ်ဒိၣ်ပှ့ၤဒိၣ်လၢပလိၤန့ၣ် တပၣ်နီတမံၤဘၣ်. ပဟဲအိၣ်ဖျဲၣ်လီၤအခါန့ၣ် ပဟဲအိၣ်ဖျဲၣ်လၢဘ့ၣ်ဆ့လီၤ. ဒီးပမ့ၢ်သံန့ၣ်န့ၣ်န့ၣ် ပက့ၤကၠီပကူပကၤပထူပလွဲ ဒီးတၢ်လုၢ်ဒိၣ်ပှ့ၤဒိၣ်တန့ၢ်စ့ၢ်ကီးဘၣ်. ပမ့ၢ်သံန့ၣ်န့ၣ် ပနီၢ်ခိကကဲထီၣ်ဟီၣ်ခိၣ်ကမူၣ်လီၤ. အဃိသတးန့ၣ် အရ့ဒိၣ်ကတၢၢ်လၢ ပသးလၢပဝိညာဉ်ဖျၢၣ်န့ၣ်န့ၣ် ကန့ၢ်ဘၣ်ဝဲဒၣ်တၢ်မူထူယိာ်ကသ့အဂီၢ်န့ၣ်န့ၣ် ပကဘၣ်မၤတၢ်လၢနီၢ်သးတပၤဒီး ပကဘၣ်မၤလၢယွၤအတၢ်မၤဒီး ပကဘၣ်စံးထီၣ်ပတြၢၤယွၤလၢ အဟ့ၣ်ပှၤ ပကသါထီၣ်ကသါလီၤ တၢ်မူလၢပကသါကလံၤလၢအဆှံ လၢကစၢ်ယွၤဟ့ၣ်လီၤပှၤလၢ တနံၤဒီးတနံၤန့ၣ် ပကသါဘၣ်ကလံၤလၢအဆှံဒီး ကစၢ်ယွၤဆိၣ်ဂ့ၤပှၤလၢ ဟ့ၣ်ပှၤတၢ်အီၣ်တၢ်အီလၢအဝံၣ်အဆၢ အဝံၣ်အဘဲလၢတနံၤဒီးတနံၤန့ၣ် ပကဘၣ်စံးထီၣ်ပတြၢၤကစၢ်ယွၤအိၣ်လၢမူခိၣ်ဒိၣ်မးလီၤ. ဟီၣ်ခိၣ်အံၤန့ၣ် ပမ့ၢ်ပၢဘၣ်အီၤ ဒီတဘ့ၣ်ဘၣ်ဆၣ်သနာ်က့ ပမ့ၢ်သံန့ၣ် ပက့ၤကၠီတန့ၢ်ဘၣ် ဒီပုၢ်ဝဲၢ်သ့ၣ်, ပမ့ၢ်တပာ်ဒိၣ်ယွၤလၢပတၢ်အိၣ်မူအပူၤဘၣ်န့ၣ်. အဃိသတးန့ၣ်န့ၣ် မုၢ်မဆါတနံၤညါအံၤန့ၣ်န့ၣ် ပှၤတဲလၢတၢ်ဒုးကဲထီၣ်လၢသုးက့ယဲၢ်ဧါ သုးက့ဃုဧါ တၢ်လံၣ်တၢ်လီအိၣ်, သုမ့ၢ်တနာ်ယၤဘၣ်ဃုသ့ၣ်ညါ, တၢ်လံၣ်တၢ်လီအိၣ် တမ့ၢ်တၢ်မ့ၢ်တၢ်တီခဲလၢာ်ဘၣ်. အကမ့ၢ်န့ၣ်န့ၣ် တကဲး, အလံၣ်န့ၣ်ကအိၣ်ခံ, တၢ်မ့ၢ်တၢ်တီမ့ၢ်အိၣ်တပူၤန့ၣ် တၢ်လံၣ်တၢ်လီကပာ်ခံပူၤ. အဃိသတးန့ၣ်န့ၣ် သုတဃုသ့ၣ်ညါလီၤတံၢ်လီၤဆဲး အဝဲပသ့ၣ်ညါ ဘၣ်ဆၣ်သနာ်က့န့ၣ်န့ၣ် ပတတဲလၢၤဘၣ်, ဘၣ်လံ, ပစတီးဝဲလံ. ဘၣ်မနုၤအဃိသတးန့ၣ်န့ၣ် ပှၤတနီၤနီၤတဲဝဲဒၣ် စီၤကပီၤလဲၣ်လဲၣ်ဧၢ, နၤဒ်နတဘၣ်လိၣ်က့ၤလီၤလၢ ယိၤကီၢ်ပယီၤကီၢ်တဂ့ၤ, နမ့ၢ်က့ၤလီၤန့ၣ်န့ၣ် ပှၤကဖီကပီနၤ, ပှၤတဲစီၤကပီၤ, စီၤကပီၤလဲၣ်လဲၣ်တပျံၤတၢ်သံဘၣ်. ပှၤကညီန့ၣ်န့ၣ် အိၣ်မူယဲၢ်အီၤဒီးဘၣ်သံလီၤ, အိၣ်မူမီၢ်ဒီးဘၣ်သံလီၤ. ပဟဲထီၣ်ဒူလိာ်ခိၣ်အံၤန့ၣ်န့ၣ် ပဟဲတမှံၤလီၤ, ပဟဲတကၠီၣ်တလီၢ်လီၤ, ပတပူၤဒီးတၢ်သံနီတဂၤဘၣ်. ဘၣ်ဆၣ်သနာ်က့န့ၣ်န့ၣ် စီၤကပီၤလဲၣ်လဲၣ် မ့ၢ်သံဘၣ်လၢ တၢ်လုၢ်ဒိၣ်ပှ့ၤဒိၣ်လၢလုၢ်ပှ့ၤအိၣ်လၢ မ့ၢ်သံဘၣ်လၢတၢ်မ့ၢ်တၢ်တီဒီးမၤယွၤတၢ်မၤပူၤန့ၣ်န့ၣ် သံမဲာ်ဘံၣ်လီၤ. သုမ့ၢ်ဘၣ်ပှၤမ့ၢ် ခဲခါအံၤန့ၣ် DKBA မ့ၢ်ဂ့ၤ, BGF မ့ၢ်ဂ့ၤ, NCA မ့ၢ်ဂ့ၤ, KNU မ့ၢ်ဂ့ၤ, မ့ၢ်အဲၣ်ဒိးမၤသံစီၤကပီၤလဲၣ်လဲၣ်, စီၤကပီၤလဲၣ်လဲၣ် ဘါဒၣ်မ့ၢ်ဝံၤန့ၣ်န့ၣ် ကိးစီၤကပီၤလဲၣ်လဲၣ် ကိးစီၤကပီၤလဲၣ်လဲၣ်သံဘူၣ်လီၤ. တပျံၤတၢ်သံဘၣ်. ဘၣ်မနုၤအဃိသတးလဲၣ် အိၣ်ယံာ်ကဘၣ်သံ, အိၣ်မီၢ်ပကဘၣ်သံလီၤ. အရ့ဒိၣ်ကတၢၢ်လၢပကဘၣ်သ့ၣ်ညါ ယွၤလၢအမူဝဲတဂၤလီၤ. ယွၤလၢအအဲၣ်ပှၤဒီးပၢဆှၢပှၤဒီး ဟ့ၣ်ပှၤတၢ်မူဒီးဆိၣ်ဂ့ၤပှၤတဂၤလီၤ. ပတသူၣ်လီသးကွံဟီၣ်ခိၣ်တၢ်ထူးတၢ်တီၤဘၣ်. အဃိသတးန့ၣ်န့ၣ် တၢ်ဆၢကတီၢ်ဝဲန့ၣ်န့ၣ် မ့ၢ်တၢ်ဆၢကတီၢ်လၢလီၢ်ခံကတၢၢ်လီၤ. အဃိသတးန့ၣ် တဂီၤညါအံၤန့ၣ်န့ၣ် ပကစဲးလဲၤဒီးတၢ်မၤလိလၢညါတပတီၢ်ဒီး လၢၢ်ဖးဒိၣ်လၢၢ်တဖျၢၣ်လၢအလီၤတလ့ၣ်ဘၣ်တၢ်ဂီၤဖးဒိၣ်, အခီပညီန့ၣ်န့ၣ် ခရံာ်လၢကဟဲလၢတၢ်ဆိးကတၢၢ်ဒီးမၤဟးဂီၤဟီၣ်ခိၣ်ဒီတဘ့ၣ်, ကစၢ်ခရံာ်ကဟဲလီၤလၢ ဟီၣ်ခိၣ်စိၤကတၢၢ်လၢကမၤဟးဂီၤဟီၣ်ခိၣ်ဒီတဘ့ၣ်. ကဲပကဖးကီးဖဲတၢ်လီၢ်တစဲးဖိ, ဒီပုၢ်ဒီဝဲၢ်သးဘိခဲလၢာ်သ့ၣ်သုဧၢ, မုၢ်မဆါတနံၤညါအံၤ ပာ်ဒိၣ်ယွၤလၢသုတၢ်အိၣ်မူအပူၤ, ဒီးသန့ၤသုသးလၢယွၤ, ပကကွၢ်လၢဟီၣ်ခိၣ်ချၢအံၤ တၢ်ဘူၣ်တၢ်ဘါအိၣ်ဝဲလွံၢ်ကလုာ်, တၢ်ဘူၣ်တၢ်ဘါအဒိၣ်ကတၢၢ်န့ၣ် အိၣ်ဝဲလွံၢ်ကလုာ်, ဟီၣ်ခိၣ်ချၢ ဘၣ်ဆၣ်သနာ်က့ မ့မ့ၢ်လၢအဒ့အဖီအကဲ ဒုးအိၣ်အကထိဘၣ်ကထိ အကကွဲၢ်ဘၣ်ကကွဲၢ် အကယၤဘၣ်ကယၤ အကလီၢ်ဘၣ်ကလီၢ်လီၤ. ဘၣ်ဆၣ်သနာ်က့ တၢ်ဘူၣ်တၢ်ဘါအခိၣ်ကျၢၢ်န့ၣ် အိၣ်ဒၣ်လွံၢ်ကလုာ် ပှၤခရံာ်ဖိ, ပှၤမူးစလ့ၣ်, ပှၤဘါတၢ်ဂီၤ မ့ၢ်ဒၣ်ဘါသီခါ, ဒီးပှၤဟ့ၣ်ဒူၣ်န့ၣ်လီၤ. တၢ်ဘူၣ်တၢ်ဘါန့ၣ်အိၣ်ဝဲဒၣ် ပှၤခရံာ်ဖိ, ပှၤမူးစလ့ၣ်, ပှၤဘါသီခါ, ဟ့ၣ်ဒူၣ်, တၢ်ဘူၣ်တၢ်ဘါအိၣ်ဝဲလွံၢ်ကလုာ်. ကဲ, တၢ်ဘူၣ်တၢ်ဘါလွံၢ်ကလုာ်အံၤ မ့မ့ၢ်လၢပှၤခရံာ်ဖိန့ၣ်န့ၣ် အိၣ်ခိးကွၢ်လၢ်ဝဲဒၣ် ကစၢ်ယ့ၣ်ၡူးခရံာ် လၢကဟဲက့ၤလီၤကဒါဝဲ လၢဟီၣ်ခိၣ်ချၢခံဘျီတဘျီ, မ့မ့ၢ်လၢပှၤမူးစလ့ၣ်အီၤန့ၣ်န့ၣ် ခိးကွၢ်လၢ် အမိၢ်ဟၣ်မဲၣ် လၢကဟဲက့ၤကဒါအံၤ လၢဟီၣ်ခိၣ်ချၢယဲ, မ့မ့ၢ်လၢ ပဒီပုၢ်ဝဲၢ်လၢဗုဒ္ဓဘာသာ ဘါသီခါအီၤန့ၣ်န့ၣ် အိၣ်ခိးကွၢ်လၢ်ဒၣ် အရ့မတ့ယၣ် လၢကဟဲက့ၤကဒါက့ၤလၢဟီၣ်ခိၣ်ချၢလၢ မုၢ်နံၤခံကတၢၢ်စ့ၢ်ကီးလီၤ. တိၢ်နီၣ်ဂၤနီၤ, မ့မ့ၢ်လၢ ပှၤခရံာ်ဖိန့ၣ် ခိးကွၢ်လၢ်ကစၢ်ယ့ၣ်ၡူးခရံာ်အခိၣ်, မ့မ့ၢ်လၢမူးစလ့ၣ်န့ၣ် ခိးကွၢ်လၢ်မိၢ်ဟၣ်မဲၣ်အခိၣ်, မ့မ့ၢ်လၢ ပှၤဘါသီခါန့ၣ်န့ၣ် ခိးကွၢ်လၢ်အရ့မတ့ယၣ်အခိၣ်လီၤ. ဘၣ်ဆၣ်သနာ်က့န့ၣ်န့ၣ် ပှၤသၢဖုအံၤ ဘၣ်သ့ၣ်သ့ၣ်မ့ၢ်ကမ့ၢ်ဝဲဒၣ် အကစၢ်တဂၤဃီဧါ, မ့တမ့ၢ်အီၤန့ၣ် တဂၤဃီတမ့ၢ်ဘၣ်ဟီဒီး ပတသ့ၣ်ညါလီၤတံၢ်ဘၣ်. မ့ၢ်ဂ့ၤတမ့ၢ်ဂ့ၤ အရ့တဒိၣ်ဘၣ် ကဲပကစးလဲၤလၢညါလီၤ. လိၣ်လၢနၤဒီးယၤပတၢ်အိၣ်ကတဲာ်ကတီၤပသးလၢခရံာ်ကဟဲလီၤ, ဒီးပကသဂၢၢ်အီၤအဂီၢ်န့ၣ်လီၤ. အရ့ဒိၣ်ကတၢၢ်လီၤ. မ့ၢ်အရ့မတ့ယၣ်ကဟဲဧါ, မိၢ်ဟၣ်မဲၣ်ကဟဲဧါ, ယ့ၣ်ၡူးခရံာ်ကဟဲဧါ အရ့တဒိၣ်ဘၣ်. အဝဲအရ့ဒိၣ်ကတၢၢ်န့ၣ် ပဝဲနၤယၤပှၤခရံာ်ဖိသ့ၣ်တဖၣ်န့ၣ်န့ၣ် ပအိၣ်ခိးကွၢ်လၢ်လၢကစၢ်ခရံာ်တၢ်ဟဲလီၤခံဘျီတဘျီအဂီၢ်လီၤ. အဝဲန့ၣ်တဂၤလၢတၢ်စူၢ်တၢ်နာ်လီၤ. တဘၣ်လိၣ်တဲဆါလိာ်သးဘၣ်. ပှၤယူၤထံတဂ့ၤဘၣ်, ဘါသီခါတဂ့ၤဘၣ်, ပှၤမူးစလ့ၣ်တဂ့ၤဘၣ်, တလိၣ်တဲဆါလိာ်သးဘၣ်. အဝဲန့ၣ်န့ၣ် အရ့ဒိၣ်ကတၢၢ်လၢ တဂၤလၢတၢ်စူၢ်တၢ်နာ်န့ၣ်န့ၣ် နာ်အီၤမ့ၢ်လီၤတံၢ်န့ၣ်ဝံၤလီၤ. ဂ့ၤကတၢၢ်လီၤ. ကဲပကလဲၤဒီးလၢညါ ပပှၤမုၢ်နွံနံၤဖိ ဖုသးပှၢ်လၢအမ့ၢ်ဝဲစီၤနိအၤဒီးပှၤဟံၣ်ဖိဃီဂၤ, ယွၤဟ့ၣ်အီၤမူဒါလၢအကဘၣ်စံၣ်တဲၤတဲလီၤ တၢ်ဘၣ်ဃးဒီးထံလုၢ်ဘၢတၢ်အသိး, ပဝဲဒၣ်ပှၤမုၢ်နွံနံၤဖိလၢပကဆၢကတီၢ်ခဲအံၤတဖၣ်, ပဘၣ်စိာ်တၢ်သးခုကစီၣ် ဘၣ်ဃးဒီးခရံာ်ကဟဲလီၤခံဘျီတဘျီတၢ်ကစီၣ်လၢအရ့ဒိၣ်မးတခါအံၤဒီး, ဒ်ဖုစီၤနိအၤဒီးအဖိအလံၤတဖၣ် အိၣ်ကတဲာ်ကတီၤအသးဒီး ဘှီထီၣ်ကဘီလၢတၢ်ပူၤဖျဲးအဂီၢ်အသိး, ပဝဲသနာ်က့ ပကအိၣ်ကတဲာ်ကတီၤပသးလၢတၢ်ပူၤဖျဲးအဂီၢ်စ့ၢ်ကီးန့ၣ်လီၤ. ပဝဲပှၤမုၢ်နွံနံၤဖိ, ပဝဲပှၤခရံာ်ဖိသ့ၣ်တဖၣ်, ဒ်ပမ့ၢ်ပှၤခရံာ်ဖိအသိး, ပကဘၣ်ကွၢ်လိဝဲဒၣ်စီၤနိအၤ, တချုးလၢထံလုၢ်ဘၢဟီၣ်ခိၣ်ဒံးဘၣ်အဆၢကတီၢ်န့ၣ်န့ၣ်, စီၤနိအၤ ကတဲာ်ကတီၤဘၣ်အသးလၢ တ့ထီၣ်ဝဲဒၣ်ကဘီဖးဒိၣ်တဘ့ၣ်, ဒီးစံၣ်တဲၤတဲလီၤဝဲဒၣ်ယွၤအတၢ်သးခုကစီၣ်, ယွၤကလုၢ်ကထါဒီး, ပှၤနံၤဘၣ်ဖးလဲၢ်စီၤနိအၤ, ပှၤတဲဆါစီၤနိအၤ, ပှၤစံးပျုၢ်စံးတြီၤစီၤနိအၤ, ဘၣ်ဆၣ်သနာ်က့န့ၣ် တုၤလၢတၢ်မၤသးလီၤန့ၣ်န့ၣ် စီၤနိအၤပူၤဖျဲးဒၣ်ဟံၣ်ဖိဃီဖိဃိးဂၤအသိးန့ၣ်, ပဝဲဒၣ်ပကဲပှၤခရံာ်ဖိသ့ၣ်တဖၣ်အံၤ, နၤယၤပမူပဒါအိၣ်လၢ ပကဘၣ်စံၣ်တဲၤတဲလီၤယွၤအကလုၢ်ကထါဒီး ခရံာ်ကဟဲက့ၤလီၤလၢလီၢ်ခံကတၢၢ်အံၤန့ၣ်လီၤ. မ့ၢ်နၤယၤပမူဒါလီၤ. တၢ်လၢတၢ်စံၣ်တဲၤတဲလီၤယွၤအကလုၢ်ကထါန့ၣ်န့ၣ် တလိၣ်လၢပကဲတၢ်အိၣ်ဖှိၣ်သရၣ်ပာ်စုတမ့ၢ်ဘၣ်. တလိၣ်လၢပန့ၢ်ဒီး online မးဒီး ပအိၣ်ဒီး certificate အဃိ, ပကဲတၢ်အိၣ်ဖှိၣ်သရၣ်ဒီး ပကၠီလံာ်စီဆှံဒီး ပတဲလီၤယွၤကလုၢ်ကထါန့ၣ် ကယၤန့ၣ်တမ့ၢ်ဘၣ်. တၢ်လၢပကဲထီၣ်ပှၤခရံာ်ဖိန့ၣ်န့ၣ် ပှၤကိးဂၤဒဲးအိၣ်ဒီးအမူဒါလၢ ကဘၣ်မၤလဲၤထီၣ်လဲၤထီယွၤအဘီအမုၢ်တၢ်သးခုကစီၣ်ဒီး ခရံာ်တၢ်သးခုကစီၣ်ကဘၣ်ရၤလီၤသးလၢ သကုၤဟီၣ်ခိၣ်ဒီဘ့ၣ်န့ၣ်န့ၣ် မ့ၢ်ဒၣ်နၤယၤပဝဲသ့ၣ်အမူအဒါန့ၣ်လီၤ. မုၢ်မဆါတနံၤညါအံၤန့ၣ်န့ၣ် ပကထံၣ်ဘၣ်ဝဲဒၣ်ဖဲကီၢ်အမဲရကၤပူၤလီၤ. ပကထံၣ်ဘၣ်ဖဲကီၢ်အမဲရကၤပူၤလီၤ. ပတထံၣ်ဘၣ်တၢ်လီၢ်လၢအါတီၤဘၣ်. ပကကွၢ်ကဒါဖဲတၢ်လီၢ်ဖဲ Minnesota တဘ့ၣ်လီၤ. ပကက့ၤကွၢ်ကဒါဖဲ Minnesota State တဘ့ၣ်အပူၤလီၤ. ပှၤခရံာ်ဖိလၢ ပတတဲလၢပှၤခရံာ်ဖိလၢ Sunday တဖၣ်ဘၣ်, ပှၤခရံာ်ဖိလၢမုၢ်နွံနံၤလၢမ့ၢ် Saturday တဖၣ်န့ၣ်လီၤ. တၢ်ဘၣ်ဂီၢ်ဖီၣ်ဒ့တအိၣ်ဘၣ်. အိၣ်စ့ၢ်ကီးဒီးတၢ်ဖုၣ်ထံဖုၣ်ထီ, တၢ်ကွၢ်တလီၤလိာ်သး, တဂၤန့ၣ်န့ၣ်န့ၣ် အသ့လံာ်ဒိၣ်လဲၢ်ထီ, အိၣ်ဒီးအပတီၢ် တဲကီၤလၤဝါဘၣ်, တဲကီၤလၤသူဘၣ်, တဲ Mexico ဘၣ်, ဒီးလၢတနီၤနီၤန့ၣ်န့ၣ် အတၢ်ကူၣ်ဘၣ်ကူၣ်သ့ပတီၢ်ထီၣ်ဘးဘၣ်ဒီး အကွၢ်တလီၤလိာ်သးအိၣ်စ့ၢ်ကီးလီၤ. အဝဲန့ၣ်န့ၣ် တဂ့ၤနီတစဲးဘၣ်. တိၢ်နီၣ်ဃာ်, ပတဲဖဲ Minnesota တဘ့ၣ်အပူၤလီၤ. ဝဲဒၣ်န့ၣ်န့ၣ် ပဟးလၢပကစၢ်ဒီး ပထံၣ်ဘၣ်လၢပမဲာ်အဃိ ပတဲဘူၣ်လီၤ. ဘၣ်မနုၤအဃိသတးလဲၣ်, တၢ်လၢပှၤကၠီတၢ်သးခုကစီၣ်န့ၣ်န့ၣ် တလိၣ်လၢနသ့လံာ်ဒိၣ်လဲၢ်ထီ နတဲကီၤလၤသူကီၤလၤဝါ နတဲတရူးတဲကပၤဘၣ်အဃိမးန့ၣ် ပကဘၣ်ပာ်ဒိၣ်နၤတမ့ၢ်ဘၣ်. တိၢ်နီၣ်ဃာ်, သ့လံာ်မ့ၢ်ဂ့ၤ တသ့လံာ်မ့ၢ်ဂ့ၤ ပမ့ၢ်သ့ၣ်ညါယွၤအကလုၢ်ကထါဒီး ပမ့ၢ်ဖးဝဲဒၣ်ပှၤကညီကျိာ်မ့ၢ်ဘၣ်ဒီး ပမ့ၢ်သ့ၣ်ညါယွၤအကလုၢ်ကထါန့ၣ်န့ၣ် ပကဘၣ်ဟ့ၣ်နီၤလီၤက့ၤပှၤလၢပဃၢၤဒီး ပတံၤသကိးဒီး ပှၤလၢပခိၣ်ပဃၢၤသ့ၣ်တဖၣ်န့ၣ် ပကဘၣ်ဟ့ၣ်နီၤလီၤက့ၤလၢယွၤကလုၢ်ကထါသ့ၣ်တဖၣ်လီၤ. အဝဲန့ၣ်မ့ၢ်ဒၣ်နၤယၤပမူဒီး ကဲ, သုမ့ၢ်ကွၢ်ကဒါက့ၤလၢတၢ်အိၣ်ဖှိၣ်သရၣ်ပာ်စု, သုမ့ၢ်ကွၢ်ကဒါလၢသုမ့ၢ်အိၣ်ဒီး လဲၤမၤမးန့ၣ် သုတဲလီၤယွၤတၢ်သးခုကစီၣ်န့ၣ်အဃိသတးဒီး ပမ့ၢ်က့ၤကွၢ်ကဒါက့ၤကစၢ်ယ့ၣ်ၡူးခရံာ်အပျဲၢ် 12 ဂၤန့ၣ် မ့ၢ်ပှၤမၤအီၣ်ညၣ်ဖိလီၤ. ကစၢ်ယ့ၣ်ၡူးခရံာ်အပျဲၢ် 12 ဂၤန့ၣ်န့ၣ် မ့ၢ်ပှၤမၤအီၣ်ညၣ်ဖိလီၤ. ဒုးအီၣ်ဒီးချံဒီးဟးဟုးအီၣ်စၢ် ဟးဟုးအီၣ်ပှၤဒီး လုၢ်အီၣ်သးသမူလၢ မၤအီၣ်ညၣ်လီၤ. တမ့ၢ်ပှၤသ့လံာ်ဒိၣ်လဲၢ်ထီ တဖျိတီၤ 10 တီၤ 100 နီတဂၤဘၣ်. ဒီးဘၣ်ဆၣ်သနာ်က့န့ၣ်န့ၣ် ယွၤတၢ်သးခုကစီၣ်ဒီးပှၤခရံာ်ဖိ အတၢ်ဘူၣ်တၢ်ဘါန့ၣ် ရၤလီၤသးလၢဟီၣ်ခိၣ်ဒီတဖျၢၣ်လီၤ. ဟီၣ်ခိၣ်ဒီတဖျၢၣ်မုၢ်မဆါတနံၤညါအံၤ ပှၤခရံာ်ဖိနီၣ်ဂံၢ်အါကတၢၢ်လီၤ. ပှၤစးထီၣ်အခီၣ်ထံး ပှၤတၢ်မၢဖိ 12 ဂၤန့ၣ်န့ၣ် တမ့ၢ်လၢပှၤသ့လံာ်သ့လဲၢ်နီတဂၤဘၣ်. လၢအကျါန့ၣ် ပှၤလၢအသ့လံာ်သ့လဲၢ်န့ၣ် အိၣ်ဒၣ်စီၤပီလူးတဂၤလီၤ. တိၢ်နီၣ်ဂၤ အဃိသတးန့ၣ် ဒီပုၢ်ဝဲၢ်သးဘိ ပှၤခရံာ်ဖိသ့ၣ်ဧၢ, လၢပကမၤဒိၣ်ထီၣ်ထီထီၣ်ယွၤအဘီအမုၢ်တၢ်သးခုကစီၣ်န့ၣ် မ်နသုတကွၢ်တလီၤလီၤသုသးတဂ့ၤ. နကဲသရၣ်ဒိၣ် ယကဲသရၣ်ဒိၣ် နတၢ်ကူၣ်ဘၣ်ကူၣ်သ့အိၣ် ယတၢ်ကူၣ်ဘၣ်ကူၣ်သ့ထီ, နအိၣ်ဒီးလဲၤမၤ ယနဲနတအိၣ်ဒီးလဲၤမၤဘၣ် သုတကွၢ်တလီၤလီၤသးတဂ့ၤ. အဝဲတမ့ၢ်တၢ်လၢအဂ့ၤဘၣ်. အဲၣ်ဒိးတဲဒုးသ့ၣ်ညါနၢ်ဟူသုဒ်န့ၣ်လီၤ. ကဲ ပကလဲၤဒီးလၢညါတပတီၢ်ဒီး 2 ပ့းတရူး ဆၢဒိၣ် 4 ဆၢဖိ 7, 2 ပ့းတရူး ဆၢဒိၣ် 4 ဆၢဖိ 7, ဘၣ်ဃးဒီးမုၢ်နံၤခံကတၢၢ်တၢ်ကစီၣ်, ကစၢ်ခရံာ်ကဟဲဘူးထီၣ်ဒိၣ်မးလံ. တၢ်ကစီၣ်အံၤဘၣ်တၢ်စးထီၣ်စံၣ်တဲၤတဲလီၤလၢအပူၤကွံာ် လၢအနံၣ် 1844 နံၣ် တုၤလီၤလၢခဲအံၤ, ခဲအံၤတစု အိၣ်လံအနံၣ် 100 ဘျဲၣ်လံ, 163 နံၣ်လံသနာ်က့ ခရံာ်တဟဲလီၤဒံးဘၣ်. သနာ်က့ဘူးထီၣ်ဒီးဘူးန့ၢ်ဒံးသီလၢအပူၤကွံာ်လီၤ. ဖဲ 2 ပ့းတရူး ဆၢဒိၣ် 4 ဆၢဖိ 7 န့ၣ်န့ၣ် ဘၣ်ဃးဒီးမုၢ်နံၤခံကတၢၢ်တၢ်ကစီၣ်န့ၣ်န့ၣ် ခရံာ်ကဟဲက့ၤလီၤန့ၣ် ဘူးထီၣ်လံတဲဝဲ. ခရံာ်ကဟဲက့ၤလီၤန့ၣ် ဘူးထီၣ်လံ. ခရံာ်ကဟဲက့ၤလီၤန့ၣ်န့ၣ် တၢ်သးခုကစီၣ်ဝဲန့ၣ် ဘၣ်တၢ်စးထီၣ်ရၤလီၤလၢ 1844 နံၣ်, 1844 နံၣ်န့ၣ် ခရံာ် အတၢ်သးခုကစီၣ်လၢခရံာ်ကဟဲက့ၤလီၤန့ၣ်န့ၣ် ဘၣ်တၢ်ရၤလီၤဒုးသ့ၣ်ညါလီၤ တုၤလၢမုၢ်မဆါတနံၤညါ အအိၣ်ဒၣ်နံၣ် 100 ဘျဲၣ်လံ. 160 ဘျဲၣ်လံ, 160, 170 ကပှဲၤလီၤ. အဃိသတးန့ၣ်န့ၣ် သနာ်က့န့ၣ်န့ၣ် ကစၢ်ခရံာ်တဟဲက့ၤလီၤဒံးဘၣ်. ကစၢ်ခရံာ်တဟဲက့ၤလီၤဒံးဘၣ်. ဘၣ်သ့ၣ်သ့ၣ်န့ၣ်န့ၣ် ပမ့ၢ်က့ၤကွၢ်ကဒါဝဲန့ၣ်န့ၣ် 1844 ဒီး 2018 အံၤန့ၣ်န့ၣ် အနံၣ်ဖးအါလံ. လ့ၤတဘ့ၣ်န့ၣ် ဘၣ်တၢ်ထုးထီၣ်ဆၢကတီၢ်န့ၣ်န့ၣ်န့ၣ် လ့ၤဝဲအံၤဘၣ်တၢ်ထုးထီၣ်ဖးယံာ်လံ. အဃိသတးန့ၣ် တၢ်ထုးထီၣ်ဖးယံာ်လံဖဲ ပှၤထုးထီၣ်ဝဲလ့ဘ့ၣ်အဆၢကတီၢ်န့ၣ်န့ၣ် 1844 ဒီး န့ၣ်န့ၣ်ဒီး ပှၤထုးထီၣ်လ့ဝဲအံၤန့ၣ်န့ၣ် 163 နံၣ် ခါခါန့ၣ် အနံၣ်ဖးအါလံ. အဃိသတးန့ၣ်န့ၣ်န့ၣ် ပမ့ၢ်က့ၤကွၢ်ကဒါက့ၤန့ၣ်န့ၣ် ဘူးထီၣ်လံတဲဝဲ, ဖဲပစိၤန့ၣ် ဒ်ယံာ်ဒီးဒ်ဘူးလီၤ, ဒ်ယံာ်ဒ်ဘူးလီၤ ခရံာ်ကဟဲက့ၤလီၤန့ၣ် တၢ်ကစီၣ်လၢအရ့ဒိၣ်အံၤ တမ့ၢ်မူဒါအိၣ်ထဲတၢ်အိၣ်ဖှိၣ်သရၣ်ဘၣ်တဲဝဲ. တိၢ်နီၣ်ဂၤဒီး တၢ်ကစီၣ်လၢအရ့ဒိၣ်အံၤ တမ့ၢ်မူဒါအိၣ်ထဲတၢ်အိၣ်ဖှိၣ်သရၣ်ဘၣ်. ဒီပုၢ်ဝဲၢ်သးဘိလၢယအဲၣ်သ့ၣ်, သုကရၤလီၤ ယွၤအတၢ်သးခုကစီၣ်, သုကစံၣ်တဲၤတဲလီၤ တၢ်သးခုကစီၣ်အံၤန့ၣ်န့ၣ် တမ့ၢ်လၢတၢ်အိၣ်ဖှိၣ်သရၣ်အဃိမ့ၢ်တဲလီၤန့ၣ်တမ့ၢ်ဘၣ်. ပှၤကိးဂၤဒဲး အိၣ်ဒီးတၢ်ခွဲးတၢ်ယာ်လၢကတဲလီၤဝဲဒၣ်လံာ်စီဆှံလီၤ. ကတဲလီၤယွၤအကလုၢ်ကထါလီၤ. ကစံၣ်တဲၤတဲလီၤယွၤအကလုၢ်ကထါလီၤ. မ့ၢ်နၤယၤပဝဲကိးဂၤဒဲးအမူဒါလီၤ. တမ့ၢ်ထဲတၢ်အိၣ်ဖှိၣ်သရၣ်ဘၣ်. သရၣ်သမါဒီးပှၤတၢ်အိၣ်ဖှိၣ်ဖိခဲလၢာ် ကမၤဃုာ်တၢ်လၢတၢ်သးတဖျၢၣ်ဃီလီၤ. သရၣ်သမါဒီးတၢ်အိၣ်ဖှိၣ်ဖိသ့ၣ်တဖၣ် ပကဘၣ်မၤသကိးတၢ်လၢတၢ်သးတဖျၢၣ်ဃီ, လၢတၢ်ကစီၣ်အံၤ ကဝံၤဝဲဒီး ကတုၤဝဲအဂီၢ်န့ၣ် လီၢ်ခၢၣ်သးခိၣ်နၢ်တဖၣ် သုးကျဲၤတၢ်ဒီး ခီၣ်လၢာ်တိၢ်စ့အါအါဂီၢ်ဂီၢ်ဒိၣ်ဒိၣ်မုၢ်မုၢ်လီၤ. ပပှၤခရံာ်ဖိသ့ၣ်တဖၣ်အံၤန့ၣ်န့ၣ် ဒ်သိးဒီး ခရံာ်အတၢ်သးခုကစီၣ်န့ၣ်န့ၣ် ကသကုၤဟီၣ်ခိၣ်ဒီဖျၢၣ်န့ၣ်န့ၣ် ခရံာ်အလီၢ်လၢတၢ်ဘူၣ်တၢ်ဘါအလီၢ်ခၢၣ်သးခိၣ်နၢ်သ့ၣ်တဖၣ်န့ၣ် ထုးထီၣ်ဝဲဒၣ်ကျိၣ်ဖိစ့ဖိအါအါဂီၢ်ဂီၢ်ဒီး ဆီၣ်ထွဲဝဲဒၣ် ပှၤမၤတၢ်သးခုကစီၣ်သ့ၣ်တဖၣ်န့ၣ်န့ၣ် ဒ်သိးလၢ ယွၤတၢ်သးခုကစီၣ်ကရၤလီၤလၢဟီၣ်ခိၣ်ဒီဘ့ၣ်မ့ၢ်ဝံၤလီၤန့ၣ် ခရံာ်ကဟဲက့ၤလီၤလၢအဆိအချ့လီၤ. ခါခါန့ၣ် ခရံာ်တဟဲက့ၤလီၤဒံးဘၣ်န့ၣ် ဘၣ်မနုၤအဃိသတး ခီဖျိလၢတၢ်သးခုကစီၣ်တသကုၤဟီၣ်ခိၣ်ဒံးဘၣ်. တၢ်သးခုကစီၣ်မ့ၢ်သကုၤဟီၣ်ခိၣ်န့ၣ် ခရံာ်ကဟဲက့ၤသပှၢ်ကတၢၢ်လီၤ. ဘၣ်ဃးဒီးခရံာ်ကဟဲက့ၤလီၤခံဘျီတဘျီအဂ့ၢ်န့ၣ် တၢ်သံကွၢ်လၢအရ့ဒိၣ်အိၣ်ထီၣ်ဝဲယဲၢ်မံၤ. ခရံာ်ကဟဲက့ၤလီၤလၢဟီၣ်ခိၣ်ချၢအံၤ ဒီပုၢ်ဝဲၢ်သးဘိလၢယအဲၣ်သ့ၣ်တဖၣ် တၢ်သံကွၢ်အိၣ်ဒၣ်ယဲၢ်မံၤ, တိၢ်နီၣ်ဂၤ, စီၤကပီၤလဲၣ်လဲၤကတဲဘၣ်သု. နီၣ်ဂံၢ်တၢ, ခရံာ်ကဟဲက့ၤလီၤန့ၣ် ဘၣ်ကမ့ၢ်သပှၢ်ကတၢၢ်ဧါ. ဒီပုၢ်ဝဲၢ်သးဘိ, မုၢ်မဆါတနံၤညါအံၤ နမ့ၢ်ဟးတဲကွၢ်နတံၤနကိးမ့ၢ်ဂ့ၤ, ပှၤလၢနဃၢၤမ့ၢ်ဂ့ၤ, ကိးကတဲာ်ကတီၤဘၣ်သုသးလၢ ခရံာ်ကဟဲက့ၤလီၤန့ၣ် ဘူးထီၣ်လံန့ၣ်န့ၣ်, ပှၤကတဲနၤ နပျုၢ်နတြီၤ နတပံနတကၠီၣ် နဟးဂူာ်နဟးဂီၤ, ဒီးပှၤကတဲခရံာ်ကဟဲက့ၤကဟဲက့ၤန့ၣ်န့ၣ်, လၢပမိၢ်စိၤပၢ်စိၤဖံဖုစိၤလၢနံၣ် 2000 ဂၤလံ, ခါခါအံၤခရံာ်တဟဲက့ၤလီၤနီတဘျီဘၣ်. ပှၤကတဲဆါဘၣ်ကအိၣ်ဝဲစ့ၢ်ကီးလီၤ. ဖဲအံၤတၢ်သံကွၢ်တၢတထံၣ်, ခရံာ်ကဟဲက့ၤလီၤန့ၣ် ဘၣ်ကမ့ၢ်သပှၢ်ကတၢၢ်ဧါ. ကဲ, သုကစံးဆၢဒ်လဲၣ် ဒီပုၢ်ဝဲၢ်သ့ၣ်, ကစၢ်ခရံာ်ကဟဲက့ၤလီၤန့ၣ် မ့ၢ်ဘၣ်ကမ့ၢ်သပှၢ်ကတၢၢ်အံၤဧါ, သုကစံးဆၢဒ်လဲၣ်. ကဲ, ပကက့ၤကွၢ်ဖဲ ယၤကိာ်အဆၢဒိၣ် 5 အဆၢဖိ 7 တုၤလၢ 8 န့ၣ်, လၢယၤကိာ်အဆၢဒိၣ် 5 အဆၢဖိ 7 တုၤလၢ 8, ကစၢ်ခရံာ်ကဟဲက့ၤလီၤအဂ့ၢ်န့ၣ်, ဒိလီၤဝဲလၢပှၤထူစံာ်ဖိတဂၤ အတၢ်တူၢ်ဆါခီၣ်ဆါအသးဒီး အတၢ်ကွၢ်စိလၢအကန့ၢ်ဘၣ် တၢ်ချံ, တၢ်ချံတၢ်ဘၣ်လၢအဂ့ၤဒီး တၢ်ကိၢ်တၢ်စူၤ ကပံာ်ခိၣ်ကနီကျါ, တူၢ်တၢ်နးတၢ်ဖှီၣ်, ဒီးတၢ်ကိၢ်တၢ်စူၤ, တၢ်ချံတၢ်သၣ်ကဘၣ်ကူးကဘၣ်ထၢအဆၢကတီၢ်မး, တကနၣ်ဃုာ်ဝဲလၢၤဘၣ်, တအဲၣ်ဒိးဟဲ, တအဲၣ်ဒိးဝဲလၢၤဘၣ်န့ၣ် အိၣ်ဘၣ်ကသ့ဧါ. ကဲဒီပုၢ်ဝဲၢ်သ့ၣ်, ယၤကိာ်အဆၢဒိၣ် 5 အဆၢဖိ 7 တုၤလၢ 8, ကစၢ်ခရံာ်ဒိလီၤဝဲဒၣ် ပှၤထူစံာ်ဖိတဂၤ, တၢ်လၢပှၤထူစံာ်ဖိန့ၣ်န့ၣ် ပှၤတနီၤနီၤန့ၣ် မုၢ်မဆါတနံၤညါအံၤ ဖိဒံဖိသၣ်ဒိၣ်အီၤလၢခံသ့ၣ်တဖၣ်တနၢ်ပၢၢ်ဝဲဒၣ်ဘၣ်. ပှၤထူစံာ်ဖိ, ပှၤမၤအီၣ်စ့, ပှၤမၤအီၣ်ဝဲၤ, ပှၤမၤအီၣ်ခုး, ပှၤမၤအီၣ်သံၣ်, ပှၤသ့ၣ်တဖၣ်န့ၣ်န့ၣ် တဂၤ ကဲပှၤမၤအီၣ်ခုးတဂၤ, အဒိ ပှၤမၤအီၣ်ခုးတဂၤ, အဝဲဖဲးလီၤဝဲဒၣ်ဃုာ်တဘျီ, ဒီးခါဘၣ်လီၤန့ၣ်န့ၣ် ဆိးထီၣ်ဃုာ်, ဂိၢ်ဃုာ်, ဂိၢ်ဃုာ်လီၤန့ၣ် ထိၣ်လီၤဃုာ်, ဘှဲၣ်လီၤဘု, ကျီနီၣ်, ဒီးအခါဘၣ်လၢ ကဘၣ်က့ၤ ဘုသၣ်ဂီၤဆၢကတီၢ်ဒီး ကဘၣ်က့ၤကူးဘုဆၢကတီၢ်န့ၣ်န့ၣ်, နသုဆိကမိၣ်ကပာ်ကွၢ်ဒီးဘုယါန့ၣ်ဧါ, ကူးဝဲဧါ တကူးဝဲဧါ, ဒီးမ့တမ့ၢ်န့ၣ် ကပာ်ဟးဂီၤဝဲယါန့ၣ်ကွၢ်, သုဆိကမိၣ်ကွၢ်, အဃိသတးန့ၣ်န့ၣ် ဒ်န့ၣ်အသိးစ့ၢ်ကီး ကစၢ်ခရံာ်ပာ်တီမူခိၣ်ဘီမုၢ် ဟဲလီၤလၢဟီၣ်ခိၣ်ချၢ ဟံးန့ၢ်ပှၤကညီအက့ၢ်အဂီၤ ဟဲအိၣ်ဖျဲၣ်လၢ ကျီၢ်မံအလီၢ် ကျီၢ်ဆၣ်အလီၢ် ကျီၢ်ပူၤ ကျီၢ်အ့ၣ် ကျီၢ်ဆံၣ်ကျါ ဘၣ်ဖှီၣ်ဘၣ်ယာ်တကးဒံးဘၣ် အိၣ်ဖျဲၣ်ဝဲဝံၤတဘျီ အိၣ်ဖျဲၣ်ဝဲဝံၤတသီခံသီ ဘၣ်ဃ့ၢ်ပူၤဖျဲးအသးဆူ ကီၢ်အဲၤကူပတူး တုၤမ့ၢ်စီၤပၤလၢဃုမၤသံအီၤတဂၤသံဝံၤမး အဝဲဘၣ်ဟဲက့ၤဆူဝ့ၢ်နစၤရံးလီၤ. ကစၢ်ခရံာ်အမိၢ်အပၢ်မ့ၢ်ပှၤအီၣ် ပှၤမၤအီၣ်မုာ်ဆ့ၣ်မုာ်အဂီၢ် ဘၣ်ဖံးဘၣ်မၤပဲာ်ပဲာ်ပါပါလီၤ. အဝဲမၤစၢၤမိၢ်ပၢ်တုၤလၢအသးအိၣ် အသးနံၣ်အိၣ်ဝဲဒၣ် အသးနံၣ်အိၣ်ဝဲဒၣ် 27 နံၣ် ဒီးဘျၢထံ, ဒီးစးထီၣ်လၢဘျၢထံဝံၤန့ၣ် ဆိၣ်တၢ်သးခုကစီၣ်, ဒီးဘၣ်ကီဘၣ်ခဲဘၣ်နးဘၣ်ဖှီၣ်, ပှၤဆိကမိၣ်ကမၣ်အီၤ, ပှၤဃုတၢ်ကမၣ်, ပှၤဒုၣ်ဒွဲၣ်စံးအၢအီၤ, လၢအသံ, လၢအကသံအဆၢကတီၢ်န့ၣ် ပှၤဖီၣ်အီၤ, ပှၤကၢအစု, ပှၤကးဘၢအမဲာ်, ပှၤထိအီၤ, ပှၤဒဲအမဲာ်, ပှၤထူပျဲၤအီၤ, ပှၤထူအီၤ, ပှၤမၤတရီတပါအီၤ, ပှၤဘျးထီအီၤလၢထူၣ်စုညါအလိၤ, ပှၤဆဲးကပၤလၢအဘီ, တုၤလၢအသးဟးထီၣ် အစုဘၣ်တူၢ်ဘၣ်ဝဲတၢ်နးတၢ်ဖှီၣ်လီၤ. မ့ၢ်လၢခရံာ်ဟဲလီၤတူၢ်ဆါအသး, တူၢ်တၢ်ဖှီၣ်တၢ်ယာ်ဒ်အံၤအဃိဒီး ပှၤစူၢ်က့ၤနာ်က့ၤအီၤအါမးလီၤ. ခဲအံၤဘူးထီၣ်လၢကဟဲလၢထၢဖှိၣ်က့ၤပှၤလၢအစူၢ်နာ်အီၤတဖၣ် အဆၢကတီၢ်ဘၣ်, အဆၢကတီၢ်ဘၣ်မး တအဲၣ်ဒိးဟဲဝဲလၢၤဘၣ်, တသးလီ တသးလီ တသးလီသးသမူသ့ၣ်တဖၣ်လၢၤဘၣ်န့ၣ် အိၣ်ဘၣ်ကသ့ဧါ. ကစၢ်ခရံာ်တဒုးယံာ်ဘၣ်, ကစၢ်ခရံာ်ဒုးတယံာ်ဘၣ်ကဟဲလီၤသပှၢ်ကတၢၢ်လီၤ. နနာ်ဂ့ၤ တနာ်ဂ့ၤ, နတူၢ်လိာ်အီၤမ့ၢ်ဂ့ၤ, တတူၢ်လိာ်အီၤမ့ၢ်ဂ့ၤ, အဆၢကတီၢ်ဘၣ်ကဟဲလီၤဝဲသပှၢ်ကတၢၢ်ဃါမနုၤလီၤ. ကဲဂ့ၤလံ ဒီပုၢ်ဝဲၢ်သ့ၣ်. အဃိန့ၣ် ကစၢ်ခရံာ်န့ၣ်န့ၣ် ကဟဲလီၤန့ၣ် ဘၣ်ကမ့ၢ်သပှၢ်ကတၢၢ်ဧါ. ကဲ, ကစၢ်ခရံာ်န့ၣ်န့ၣ် ပာ်တီၢ်ကွံာ်ဝဲဒၣ်မူခိၣ်ဘီမုၢ်, ပာ်တီၢ်ဝဲမူခိၣ်ဘီမုၢ်လီၤန့ၣ်န့ၣ် ဟဲလီၤဝဲဒၣ်ဆူဟီၣ်ခိၣ် ဟဲလီၤအိၣ်ဖျဲၣ်ဝဲဒၣ်လၢ ကျီၢ်အီၣ်ဆၣ်အလီၢ်ပူၤ လၢကျီၢ်အ့ၣ်ကျါ ကျီၢ်ဆံၣ်ကျါ, ဘၣ်ထံၣ်ဘၣ်ဒီးတၢ်နးတၢ်ဖှီၣ်တၢ်ကီတၢ်ခဲ, အိၣ်ဖျဲၣ်ဝံၤခံသီဒီး စီၤပၤလူၤဃုမၤသံဒီးအီၤဒီး စီၤပၤလူၤမၤသံဒီးအီၤဝံၤလီၤန့ၣ်န့ၣ် ဘၣ်ဃ့ၢ်ထီၣ်ဝဲဒၣ်ဒီး ဘၣ်လဲၤအိၣ်ကဒုအိၣ်သန့ၤသးလၢကီၢ်အဲၤကူပတူး, ဒီးလဲၤအိၣ်ဝဲဒၣ်တုၤမ့ၢ်ကစီၤပၤသံလီၤန့ၣ်န့ၣ် အမိၢ်အပၢ်န့ၣ် ဟဲက့ၤဂုၤအိၣ်လၢ အဝဲနစၤရံး, ထံကီၢ်လၢမံၤ လၢတၢ်လီၢ်လၢမံၤ နစၤရံး, တုၤမ့ၢ်လၢကစၢ်ယ့ၣ်ၡူးခရံာ်န့ၣ် အမိၢ်အပၢ်န့ၣ် မ့ၢ်ဝဲဒၣ်ပှၤမၤအီၣ်မုာ်ဆ့ၣ်မုာ်ဂီၤ ပှၤဖှီၣ်ဖိယာ်ဖိဒ်သိးပဝဲသ့ၣ်လီၤ. ဒီးမၤအီၣ်ဂုာ်အမိၢ်အပၢ်တၢ်, ဒီးမၤစၢၤအမိၢ်အပၢ်တၢ်တုၤလၢအသးအိၣ်ဒၣ် 27 နံၣ်, တုၤမ့ၢ်လၢအသးအိၣ် 27 နံၣ်လီၤန့ၣ် ကစၢ်ခရံာ်န့ၣ်န့ၣ် ဒိးဘျၢအသးလၢထံ ဒိးဘျၢအသးလၢထံဝံၤလီၤန့ၣ်န့ၣ် မၤဝဲဒၣ်တၢ်သးခုကစီၣ်ဒီး ထံၣ်ဘၣ်ဒီးတၢ်တဲအၢတဲသီ တၢ်တဲတရီတဲတပါ, တၢ်မၤအၢမၤသီ မၤအၢမၤနးအီၤ, ဒီးတကးဒံးဘၣ်န့ၣ်န့ၣ် ဘၣ်တူၢ်ဝဲဒီး တၢ်ဖီၣ်ကၢအီၤဒီးတၢ်ပျးထီၣ်ပၠးလၢထူၣ်စုညါအလိၤ, တၢ်ထိအီၤဖဲန့ၣ် တၢ်တဲအီၤဖဲန့ၣ် တၢ်ထူပှဲၤအီၤဖဲန့ၣ် တၢ်ဆိၣ်အီၤထုအီၤ တၢ်လၤမဲာ်တၢ် မၤအီၤမျိုးမျိုးကလုာ်လုာ်ဒီး စုန့ၣ်န့ၣ် ဘၣ်တၢ်ပျးထီလၢထူၣ်စုညါအလိၤဒီး ထးပန့ၢ်ဖးဒိၣ်အစုအခီၣ် ဒီးတၢ်ဆဲးပၠးအကပၤဒီး အကပၤဒီးဘီသ့ၣ်တဖၣ်, ဒီးအသွံၣ်သ့ၣ်တဖၣ်န့ၣ် ဘၣ်ယွၤလီၤဝဲလၢ ဟဲတူၢ်ဝဲဒၣ်တၢ်ဒဲးဘးလၢ နၤဒီးယၤပဝဲသ့ၣ်အဂီၢ်လီၤ. ဒ်န့ၣ်အသိး နၤယၤပဝဲသ့ၣ်တဖၣ်အံၤ ပကဲပှၤခရံာ်ဖိဒီး ခီဖျိလၢပနာ်က့ၤကစၢ်ခရံာ်ဒီးပတူၢ်လိာ်က့ၤကစၢ်ခရံာ်လံ, ဒီးပကဲထီၣ်က့ၤပှၤခရံာ်ဖိလံတဘျီဃီဒီး ကစၢ်ခရံာ်တဟဲလီၤကိးက့ၤပှၤလၢ ဟီၣ်ခိၣ်စိၤကတၢၢ်လၢခံဘျီတဘျီဘၣ်န့ၣ် အိၣ်ဝဲဘၣ်ကသ့ဧါ. ဘၣ်တူၢ်ဆါအသး ဘၣ်တူၢ်သံသးပဲပဲပါပါ, နးနးကျံၤကျံၤ မတဂၤမးတူၢ်တန့ၢ်နီတဂၤဘၣ်. အဝဲတူၢ်သးဘၢဘၢန့ၣ်လံ, ပစူၢ်က့ၤနာ်က့ၤအီၤလံန့ၣ် တဟဲက့ၤလီၤကိးက့ၤပှၤဘၣ်န့ၣ်န့ၣ် အိၣ်ဝဲဒၣ်ဘၣ်ကသ့ဧါ ဒီပုၢ်ဝဲၢ်သ့ၣ်. အရ့ဒိၣ်ကတၢၢ်လၢနၤမ့ၢ်ဂ့ၤ ယၤမ့ၢ်ဂ့ၤ, နတူၢ်လိာ်အီၤမ့ၢ်ဂ့ၤ တတူၢ်လိာ်အီၤမ့ၢ်ဂ့ၤ, အဆၢကတီၢ်မ့ၢ်ဘၣ်န့ၣ်န့ၣ် ကစၢ်ခရံာ်ကဟဲသပှၢ်ကတၢၢ်, ကဟဲဝဲဒၣ်ဃါမနုၤလီၤ. အဝဲန့ၣ်မ့ၢ်ဝဲဒၣ် တၢ်သံကွၢ်အနီၣ်ဂံၢ်တၢဒီးတၢ်စံးဆၢန့ၣ်လီၤ. နီၣ်ဂံၢ်တၢ တၢ်သံကွၢ်နီၣ်ဂံၢ်တၢဒီး တၢ်စံးဆၢ. ကဲ, ပကလဲၤတၢ်သံကွၢ်နီၣ်ဂံၢ်ခံ, တၢ်သံကွၢ်နီၣ်ဂံၢ်ခံန့ၣ်န့ၣ် ပှၤတနီၤနီၤသံကွၢ်ဝဲဒၣ် ခရံာ်ကဟဲလီၤအဂ့ၢ်န့ၣ် လံာ်စီဆှံအုၣ်အသး လၢလၢပှဲၤပှဲၤကစီဒီဧါ. ပှၤတနီၤနီၤစံးဝဲဒၣ်, နကစၢ်ခရံာ်ကဟဲလီၤန့ၣ်န့ၣ် မ့ၢ်နလံာ်စီဆှံအုၣ်အသးယဲဧါ, မ့ၢ်အမ့ၢ်လီၤတံၢ်ယဲဧါ. အဃိသတးန့ၣ်န့ၣ် ကဲ, မ့ၢ်လီၤတံၢ်ဧါ တမ့ၢ်လီၤတံၢ်ဧါန့ၣ်န့ၣ် ပကက့ၤကွၢ်ဖဲအံၤတစဲးဖိ ဒီပုၢ်ဝဲၢ်သ့ၣ်. ပမ့ၢ်ဃုဖးလၢလံာ်စီဆှံအပူၤန့ၣ် ပကထံၣ်ဘၣ်လၢလံာ်စီဆှံဒီတဘ့ၣ်ပာ်ဖျါထီၣ်ဝဲခရံာ်ကဟဲအဂ့ၢ်လီၤ. လၢလံာ်စီဆှံအလီၢ်လံၤဒီးအသီအပူၤန့ၣ် ပာ်ဖျါဝဲလၢခရံာ်ကဟဲအဂ့ၢ်န့ၣ်အဘျီအိၣ်ဝဲ 1700 ဘျီလီၤ. တိၢ်နီၣ်ဂၤဒီပုၢ်ဝဲၢ်, ခရံာ်ကဟဲဧါတဟဲဧါန့ၣ်န့ၣ် သုမ့ၢ်ကွၢ်လၢလံာ်စီဆှံအလီၢ်လံၤတကတြူၢ်မ့ၢ်ဂ့ၤ, အသီတကတြူၢ်မ့ၢ်ဂ့ၤ, အလီၢ်လံၤတဘ့ၣ်မ့ၢ်ဂ့ၤ, အသီတဘ့ၣ်မ့ၢ်ဂ့ၤ, သုကထံၣ်ဘၣ်ဝဲဒၣ်လၢကစၢ်ခရံာ်ကဟဲက့ၤလီၤ, ကဟဲက့ၤလီၤ, ကဟဲက့ၤလီၤန့ၣ် အိၣ်ဒၣ်အဘျီ 1700, အိၣ်ဒၣ်အဘျီ 1700. မ့ၢ်လီၤန့ၣ်န့ၣ် ပကပာ်ဖျါထီၣ်လံာ်စီဆှံအဆၢတဆံးတက့ၢ် လၢအတၢ်ဟဲလီၤခံဘျီတဘျီအဂ့ၢ်. ကဲ ယကဖးဘၣ်သုလံာ်စီဆှံ လၢကစၢ်ခရံာ်ကဟဲက့ၤခံဘျီတဘျီန့ၣ်န့ၣ် ယကဖးဘၣ်န့ၢ်သုလံာ်စီဆှံ နီၣ်ယဲၢ်ဆၢဖိလီၤ. ကနၣ်မဲာ်ထံ ယိၤဟၣ် အဆၢဒိၣ် 14 အဆၢဖိ 1 တုၤလၢ 3, ယိၤဟၣ်အဆၢဒိၣ် 14 အဆၢဖိ 1 တုၤလၢ 3, တဘၣ်ကိၢ်ဘၣ်ဂီၤတဂ့ၤ, ယကဟဲလီၤကဒီးလီၤ. ဖးန့ၢ်သုတစဲးလီၤ. တဘၣ်ကိၢ်ဘၣ်ဂီၤတဂ့ၤ, ယကဟဲလီၤကဒီးလီၤ. ကစၢ်ခရံာ်အၢၣ်လီၤဝဲဒၣ်, ကစၢ်ခရံာ်အၢၣ်လီၤဝဲ, ကစၢ်အၢၣ်လီၤဝဲ, ဖဲယိၤဟၣ်အဆၢဒိၣ် 14 အဆၢဖိ 1 တုၤလၢ 3, ဧ့ၤဘြံၤအဆၢဒိၣ် 9 အဆၢဖိ 28, ဧ့ၤဘြံၤအဆၢဒိၣ် 9 ဆၢဖိ 28, ဟဲက့ၤကိးက့ၤပှၤလၢအကွၢ်လၢ်အီၤတဖၣ်. ကစၢ်ခရံာ်တဲဝဲဒၣ်, သးကဟဲက့ၤကိးက့ၤပှၤလၢအကွၢ်လၢ်အီၤတဖၣ်. ဒ်သိးဒီပုၢ်ဝဲၢ် နၤယၤပမ့ၢ်ပှၤခရံာ်ဖိ ဒီးပအိၣ်ခိးကွၢ်လၢ်ကစၢ်ခရံာ်ကဟဲက့ၤလီၤခံဘျီတဘျီ, ဒီးကစၢ်ခရံာ်အၢၣ်လီၤပှၤလၢ ကဟဲက့ၤကိးက့ၤပှၤလၢအိၣ်ခိးကွၢ်လၢ်အီၤသ့ၣ်တဖၣ်, ဖဲဧ့ၤဘြံၤအဆၢဒိၣ် 9 အဆၢဖိ 28 န့ၣ်လီၤ. ကဲ, ပကလဲၤလီၤလၢညါတဖျၢၣ်ကဒီး, လီၣ်ဖျါအဆၢဒိၣ် 22 အဆၢဖိ 20, လီၣ်ဖျါအဆၢဒိၣ် 22 အဆၢဖိ 20 တဲ, ယကဟဲလၢအဆိအချ့လီၤ. ကစၢ်ခရံာ်တဲဝဲဒၣ်, ယကဟဲလၢအဆိအချ့လီၤ. ခါခါအံၤ, ကစၢ်ခရံာ်တဟဲလီၤန့ၣ် ဘၣ်မနုၤလဲၣ်, ခီဖျိသးလၢ ခရံာ်အတၢ်သးခုကစီၣ် ရၤလီၤသးလၢဟီၣ်ခိၣ်ဒီဘ့ၣ်န့ၣ်န့ၣ် တသကုၤဒံးဘၣ်. တုၤမ့ၢ်လၢကစၢ်ခရံာ် တၢ်သးခုကစီၣ်မ့ၢ်ရၤလီၤသးလၢဟီၣ်ခိၣ်ဒီဘ့ၣ်မ့ၢ်သကုၤဘျီန့ၣ် ကစၢ်ခရံာ်တဲဝဲဒၣ်, ယကဟဲလၢအဆိအချ့လီၤ. ဖဲလီၣ်ဖျါအဆၢဒိၣ် 22 အဆၢဖိ 20. ကဲ, မးသဲအဆၢဒိၣ် 24 အဆၢဖိ 44 ဒီးပကွၢ်ဒီး, မးသဲအဆၢဒိၣ် 24 အဆၢဖိ 44, ဖဲပတသ့ၣ်ညါဘၣ်အကတီၢ်န့ၣ် ခရံာ်ကဟဲဝဲလီၤ. ဖဲပတသ့ၣ်ညါဘၣ်အကတီၢ်န့ၣ် ခရံာ်ကဟဲဝဲလီၤ. ကစၢ်ခရံာ်န့ၣ်န့ၣ် ကဟဲခဲဂီၤဧါ, ခဲတဂီၤဧါ, ခဲမုၢ်ဆ့ၣ်ဧါ, ခဲမနၤ, ပတသ့ၣ်ညါဘၣ်. ဖဲပတသ့ၣ်ညါဘၣ်အကတီၢ်န့ၣ် ခရံာ်ကဟဲဝဲလီၤ. မးသဲအဆၢဒိၣ် 24 အဆၢဖိ 44 အၢၣ်လီၤဝဲ. ကဲ, 1 သ့းစၤလနံအဆၢဒိၣ် 4 အဆၢဖိ 16, 1 သ့းစၤလနံအဆၢဒိၣ် 4 အဆၢဖိ 16, ခရံာ်ကဟဲလီၤလၢမူခိၣ်ဒီးမူခိၣ်ကလူး. 1 သ့းစၤလနံအဆၢဒိၣ် 4 အဆၢဖိ 16 န့ၣ်, ကစၢ်ခရံာ်ကဟဲလီၤလၢမူခိၣ်, ကပၣ်ဃုာ်ဒီးမူခိၣ်ကလူး. စ့စ့ဖိလီၤ. အဝဲန့ၣ်မ့ၢ်ဝဲဒၣ် တၢ်သံကွၢ်နီၣ်ဂံၢ်ခံဒီးတၢ်စံးဆၢလီၤ. ကဲပကလဲၤလၢနီၣ်ဂံၢ်သၢ, အိၣ်ယဲၢ်ထံၣ်လီၤတဂီၤညါ, တဂီၤညါပကမၤလိတၢ်သံကွၢ်ဒီးတၢ်စံးဆၢယဲၢ်ထံၣ်လီၤ. ကဲနီၣ်ဂံၢ်သၢ, လံာ်စီဆှံကွဲးအသးအသိး, တၢ်ကကဲထီၣ်အသး, တၢ်ကကဲထီၣ်ဧါဒီး ဒ်သိးလံာ်စီဆှံကွဲးအသးအသိးန့ၣ် မ့ၢ်ကကဲထီၣ်ယဲၢ်ဧါ, ကမၤအသးယဲၢ်ဧါ, မ့ၢ်ကလီၤတံၢ်ယဲၢ်ဧါ, အဲၣ်ဒိးတဲဝဲနီၤ. လံာ်စီဆှံကွဲးအသးအသိး, ဒ်လံာ်စီဆှံကွဲးအသးအသိး, တၢ်ကကဲထီၣ်ဧါ. ကကဲထီၣ်ယၤ, ကမ့ၢ်ယၤ, မ့ၢ်ကမၤအသးယၤ, ပှၤတနီၤနီၤသံကွၢ်ဝဲဒၣ်လီၤ. ကဲ, ပကကွၢ်ဒီးဖဲတစဲးဖိ, ကစၢ်ခရံာ်မ့ၢ်ထဲတဂၤသနာ်က့ ပှၤနာ်လၢကဟဲန့ၣ် တဂၤတမံၤတဂၤတမျိုးလီၤ. ပှၤတနီၤနာ်ဝဲတဂၤတုၤအသံန့ၣ် လၢအလီၢ်လၢအဂီၢ်ကမ့ၢ်ဒၣ်တၢ်အကတၢၢ်ဒီး စိာ်ထီၣ်တဘျီဃီ, စိာ်ထီၣ်တဘျီဃီကထံၣ်ဘၣ်ခရံာ်လီၤ. ပှၤတနီၤတဲဝဲ, ခရံာ်ကဟဲခံဘျီတဘျီ, တၢ်ကွဲးအသးတဖၣ်န့ၣ် မ့ၢ်ဒၣ်တၢ်အဒိတခါ တမ့ၢ်တၢ်အနီၢ်ကီၢ်ကမၤအသးဘၣ်. တနီၤနာ်ဝဲလၢခရံာ်ကဟဲလၢတၢ်ခူသူၣ်, ဒ်တၢ်ဘျၣ်ဟဲဟုၣ်တၢ်လၢတၢ်ခူသူၣ်အသိး, ခရံာ်မ့ၢ်ဟဲန့ၣ် ကဟဲခူသူၣ်ဒီး ကက့ၤစိာ်ခူသူၣ်အပှၤစီဆှံတဖၣ်လီၤ. တၢ်စူၢ်တၢ်နာ်လၢအပာ်ဖျါထီၣ်တၢ်တဖၣ် မ့ၢ်ဒၣ်ပှၤကညီအတၢ်နၢ်ပၢၢ်ဒီးတၢ်ဆိကမိၣ်လီၤ. ကဲပကကွၢ်လံ. ပှၤတနီၤနီၤန့ၣ်န့ၣ် အနာ်ဝဲဒၣ်တၢ်တဂၤဒီးတဂၤန့ၣ် တဒ်သိးလၢၤဘၣ်. ကစၢ်ခရံာ်ကဟဲလီၤန့ၣ် တနီၤနီၤန့ၣ်န့ၣ် တဲဝဲဒၣ်နာ်ဝဲဒၣ်ယၤလဲၣ်, နာ်အါဂ့ၤအါမံၤအါမံၤ. တနီၤနီၤန့ၣ် နာ်ဝဲဒၣ်လဲၣ်, အဝဲမ့ၢ်သံတဘျီဃီန့ၣ်န့ၣ် ဟီၣ်ခိၣ်ကိၤမ့ၢ်ကတၢၢ်ဒီး ကၠီၣ်ထီၣ်အမဲာ်ဒီးကထံၣ်ဘၣ်ကစၢ်ခရံာ်, ဒီးကစၢ်ခရံာ်ကက့ၤကိးလၢမူခိၣ်. တနီၤနီၤနာ်ဒ်န့ၣ်, တနီၤနီၤန့ၣ်န့ၣ် တဲဝဲလၢခရံာ်ကဟဲလီၤခံဘျီတဘျီ, အတၢ်ကွဲးအသးန့ၣ်မ့ၢ်တၢ်အဒိအတဲာ်တခါလီၤ. ခရံာ်ကဟဲက့ၤလီၤခံဘျီတဘျီန့ၣ်န့ၣ် တၢ်ကွဲးအသးန့ၣ်မ့ၢ်တၢ်အဒိအတဲာ် ဟ့ၣ်လီၤတၢ်အဒိလီၤ. တနီၤနီၤန့ၣ်တဲဝဲဒ်န့ၣ် ဒီး တနီၤနီၤန့ၣ်န့ၣ် နာ်ဝဲလၢခရံာ်ကဟဲလီၤန့ၣ် ကဟဲခူသူၣ်, ကဟဲဟုၣ်ဟဲဘျၣ်, ခရံာ်ကဟဲဒ်ဒီးတၢ်ဘျၣ်အသိး, တနီၤနီၤန့ၣ်နာ်ဝဲဒၣ်ဒ်န့ၣ်. မုၢ်လီၤန့ၣ်န့ၣ် ခရံာ်တနီၤနီၤန့ၣ်နာ်ဝဲဒၣ်လၢ ကစၢ်ခရံာ်မ့ၢ်ဟဲလီၤန့ၣ် ကဟဲလီၤခူသူၣ်ဒီး ကက့ၤကၠီၣ်ဝဲပှၤစီဆှံသ့ၣ်တဖၣ်, ကက့ၤကၠီၣ်ခူသူၣ်ဝဲ, တနီၤနီၤန့ၣ်နာ်ဝဲဒ်န့ၣ်. တၢ်စူၢ်တၢ်နာ်လၢပပာ်ဖျါထီၣ်တဖၣ်န့ၣ် မ့ၢ်ဒၣ်ပှၤကညီအတၢ်နၢ်ပၢၢ် အတၢ်ဆိကမိၣ်လီၤ တဲဝဲဒၣ်. မုၢ်ကီၢ်ဒ်သိးပတဲပၠးတၢ်ဘၣ်န့ၣ်န့ၣ် မ့ၢ်ဒၣ်ပှၤကညီအတၢ်နၢ်ပၢၢ်ဒီးတၢ်ဆိကမိၣ်လီၤ. ပဝဲပှၤမုၢ်နွံနံၤဖိပဒုး ပဝဲပှၤမုၢ်နွံနံၤဖိဒုးပနာ်လၢကစၢ်ခရံာ်မ့ၢ်ဟဲန့ၣ် ကဟဲဒ်တၢ်ဘျၣ်တမ့ၢ်ဘၣ်. အဃိသတးန့ၣ်န့ၣ် ဝဲဒၣ်ဒုး ပဝဲပှၤမုၢ်နွံနံၤဖိသ့ၣ်တဖၣ်ဒုး ပနာ်လၢကစၢ်ခရံာ်မ့ၢ်ဟဲန့ၣ်န့ၣ် တဟဲဒ်သိးတၢ်ဘျၣ်ဘၣ်. ပှၤတနီၤနီၤတဲဒၣ်လၢ ကစၢ်ခရံာ်မ့ၢ်ဟဲန့ၣ် ကဟဲဒ်သိးတၢ်ဘျၣ် ကဟဲဟုၣ်ဟဲဘျၣ်လီၤ. ပဝဲဒၣ်ပှၤမုၢ်နွံနံၤဖိန့ၣ် ပတနာ်ဘၣ်. ကစၢ်ခရံာ်မ့ၢ်ဟဲန့ၣ် တဟဲဒ်သိးတၢ်ဘျၣ်ဘၣ်. ကဟဲဖျါဖျါလီၤ. ကဲ ကဟဲလၢအစိကမီၤ အိၣ်ဒီးအကဟုကညီၢ်အလၤကပီၤ ကပြုၢ်ကပြီၤလီၤဘီလီၤမုၢ်, ဒီးတၢ်အမဲာ်ခဲလၢာ်ကထံၣ်ဘၣ်အီၤလီၤ. ကစၢ်ခရံာ်မ့ၢ်ဟဲလီၤန့ၣ် ကဟဲလီၤဒီးအစိကမီၤ ဒီးအလၤကပီၤ, ကဟဲလီၤန့ၣ် ကပြုၢ်ကပြီၤ, ကယဲၢ်မ့ၢ်တၢ်အမဲာ်လၢဟီၣ်ခိၣ်ချၢခဲလၢာ်န့ၣ် ကထံၣ်ဘၣ်ကစၢ်ခရံာ်လီၤ. ကစၢ်ခရံာ်တဟဲဒ်သိးတၢ်ဘျၣ်ဘၣ်. ကယဲၢ်မ့ၢ်တၢ်အမဲာ်အိၣ်လၢဟီၣ်ခိၣ်ချၢန့ၣ် ကထံၣ်ဘၣ်လီၤ. ကဟဲဒီးအစိကမီၤအလၤကပီၤကပြုၢ်ကပြီၤလီၤ. အဝဲပှၤမုၢ်နွံနံၤဖိသ့ၣ်တဖၣ် ပနာ်ဒ်န့ၣ်လီၤ. သနာ်က့ တၢ်သ့ၣ်တဖၣ်အံၤ အိၣ်ဒၣ်လၢပှၤကညီအတၢ်ထံၣ်ဒီးတၢ်သ့ၣ်ညါလီၤ. လံာ်စီဆှံအတၢ်ကတိၤ, လံာ်စီဆှံအတၢ်ပာ်ဖျါတဖၣ် ကဘၣ်မ့ၢ်တၢ်လၢအဘၣ်အဃိ ပကဘၣ်ကွၢ်လၢလံာ်စီဆှံအပူၤလီၤ. ပမ့ၢ်ကွၢ်ကဒါက့ၤလၢပှၤကညီတဂၤတဲဒၣ်အါဂၤအါမံၤ တဲဒ်အံၤဒ်နုၤဒုး ပနာ်အီၤတသ့ဘၣ် ဒီပုၢ်ဝဲၢ်သ့ၣ်. တၢ်မ့ၢ်တၢ်တီဒီးတၢ်အဘၣ်အကမၣ်န့ၣ်န့ၣ် ပကဘၣ်ကွၢ်အီၤဖဲလံာ်စီဆှံပူၤ. ပမ့ၢ်ကွၢ်လၢလံာ်စီဆှံပူၤမးန့ၣ် ပကသ့ၣ်ညါဘၣ်လီၤ. ကဲ မးသဲအဆၢဒိၣ် 24 အဆၢဖိ 24 တုၤလၢ 27, မးသဲအဆၢဒိၣ် 24 အဆၢဖိ 24 တုၤလၢ 27, လီဝၢ်ဒံး ပြ့ၣ်ထီၣ်လၢမုၢ်ထီၣ်, ပထံၣ်သ့တုၤလၢကလံၤစိး ကလံၤထံးအသိး, ခရံာ်မ့ၢ်ဟဲ ပှၤကထံၣ်ခဲလၢာ်လီၤ တဲဝဲ. ဖဲမးသဲအဆၢဒိၣ် 24 အဆၢဖိ 24 တုၤလၢ 27 န့ၣ်, လီဝၢ်ဒံး ပြ့ၣ်ထီၣ်လၢမုၢ်ထီၣ် တဲဝဲ, ပထံၣ်သ့ တုၤလၢကလံၤစိးကလံၤထံးအသိး, ခရံာ်မ့ၢ်ဟဲ ပှၤကထံၣ်ခဲလၢာ်လီၤ. ထံၣ်ဧါ, ကစၢ်ခရံာ်မ့ၢ်ဟဲန့ၣ်န့ၣ် ပှၤကထံၣ်ခဲလၢာ်လီၤ. ဒ်သိးလီဝၢ်ဒံးကတြ့ၣ်အီၤလၢမုၢ်ထီၣ် လၢကလံၤစိးကလံၤထံးအသိးန့ၣ် ပှၤထံၣ်ဝဲအသိးန့ၣ် ကစၢ်ခရံာ်မ့ၢ်ဟဲန့ၣ်န့ၣ် ဟီၣ်ခိၣ်ဒီဖျၢၣ်ပှၤကထံၣ်ဘၣ်ခဲလၢာ်လီၤ. ကစၢ်ခရံာ်တဟဲဟုၣ်ဟဲဘျၣ်ဘၣ်. မးသဲအဆၢဒိၣ် 24 အဆၢဖိ 30 ဒီး 31, မးသဲအဆၢဒိၣ် 24 အဆၢဖိ 30 ဒီး 31, ခရံာ်ကဟဲလၢတၢ်အၢၣ် အိၣ်ဒီးအစိကမီၤအလၤကပီၤ, မူခိၣ်ကလူးကအူကွဲၤ, ဒီးကပာ်ဖှိၣ်ပှၤစီဆှံခဲလၢာ် လၢဟီၣ်ခိၣ်အမဲာ်ဖံးခိၣ်, လၢဟီၣ်ခိၣ်အမဲာ်ဖံး, လၢဟီၣ်ခိၣ်အမဲာ်ဖံး. မးသဲအဆၢဒိၣ် 24 အဆၢဖိ 30, ခရံာ်ကဟဲလၢတၢ်အၢၣ်လီၤ, တၢ်အၢၣ်အိၣ်ဒီးအစိကမီၤနီၤ, ခရံာ်န့ၣ်ကဟဲလီၤလၢတၢ်အၢၣ်လီၤ, ကအိၣ်ဒီးအစိကမီၤအလၤကပီၤ, ဒီးမူခိၣ်ကလူးသ့ၣ်တဖၣ်န့ၣ် ကအူကွဲၤ, ဒီးကပာ်ဖှိၣ်ပှၤစီဆှံ, ကယဲၢ်မ့ၢ်ပှၤစီဆှံလၢဟီၣ်ခိၣ်ချၢန့ၣ်န့ၣ် မူခိၣ်ကလူးန့ၣ် ကယူၤတၢၤဝ့ၤဝီၤဒီး ကကိးဖှိၣ်န့ၢ်က့ၤပှၤစီဆှံသ့ၣ်တဖၣ်, ကပာ်ဖှိၣ်ဝဲ, အဝဲန့ၣ်န့ၣ် ကစၢ်ခရံာ်တဟဲဟုၣ်ဟဲဘျၣ်ဘၣ်. မးသဲအဆၢဒိၣ် 24 အဆၢဖိ 30, ခရံာ်ကဟဲ ဒီးအစိကမီၤအလၤကပီၤ, မူခိၣ်ကလူးကအူကွဲၤ, ဒီးကပာ်ဖှိၣ်ပှၤခဲလၢာ်လၢအမဲာ်ညါ, အဃိတမ့ၢ်လၢကဟဲခူသူၣ်ဘၣ်န့ၣ် ပဘၣ်သ့ၣ်ညါလီၤ. ကစၢ်ခရံာ်ကဟဲန့ၣ်န့ၣ် မူခိၣ်ကလူးကအူဘၣ်ဒီးအကွဲးဒဲး, ကဟဲန့ၣ်န့ၣ် ပာ်ယွၤဒီးအစိကမီၤအလၤကပီၤဒဲး, အဝဲန့ၣ်ပဘၣ်သ့ၣ်ညါ. အဝဲန့ၣ်န့ၣ်န့ၣ် မ့ၢ်ဝဲဒၣ် တၢ်သံကွၢ် အနီၣ်ဂံၢ်တၢဒီး အနီၣ်ဂံၢ်သၢဒီး အတၢ်စံးဆၢနီၣ်ဂံၢ်သၢလီၤ. ကဲပကလဲၤလၢနီၣ်ဂံၢ်လွံၢ် ဘိကဝံၤလံ ဒီပုၢ်ဝဲၢ်သ့ၣ်, ဘိကဝံၤလံ. ကဲ နီၣ်ဂံၢ်လွံၢ်, ခရံာ်မ့ၢ်တဟဲတသ့ဧါ. ခရံာ်မ့ၢ်တဟဲတသ့ဧါ. ခရံာ်မ့ၢ်တဟဲဘၣ်န့ၣ်တသ့ဧါ, တသ့ဘၣ်. ခရံာ်မ့ၢ်တဟဲဘၣ်န့ၣ်တသ့ဧါ. ခရံာ်မ့ၢ်တဟဲန့ၣ်တန့ၢ်ဧါ. ခရံာ်မ့ၢ်တဟဲန့ၣ်တသ့ဧါ. အဃိတၢ်သံကွၢ်အိၣ်ဒီး ကစၢ်ခရံာ်မ့ၢ်တဟဲဘၣ်န့ၣ်တသ့ဧါ. ကဲပကကွၢ်ဒံး တၢ် ပကက့ၤကွၢ်ဒၣ် ဖဲယိၤဟၣ်အဆၢဒိၣ် 14 အဆၢဖိ 1 တုၤလၢ 3, ယိၤဟၣ်အဆၢဒိၣ် 14 အဆၢဖိ 1 တုၤလၢ 3, မ့ၢ်လၢတၢ်အၢၣ်လီၤအီလီၤ, တၢ်အၢၣ်လီၤအိၣ်အဃိတဟဲတသ့ဘၣ်. ကစၢ်ခရံာ်တဟဲဘၣ်န့ၣ် တသ့လၢတက့ၢ်ဘၣ်, ကဘၣ်ဟဲလီၤ. မ့ၢ်လၢတၢ်အၢၣ်လီၤအိၣ်အဃိ တဟဲတသ့ဘၣ်. ယိၤဟၣ်အဆၢဒိၣ် 14 ဆၢဖိ 1 တုၤလၢ 3, နသုက့ၤဖးဝဲလီၤတံၢ်လီၤဆဲး, တၢ်အၢၣ်လီၤအိၣ်အဃိသတးန့ၣ်န့ၣ် ကစၢ်ခရံာ်ကဘၣ်ဟဲလီၤ, တဟဲဘၣ်တသ့ဘၣ်. ပှၤတနီၤနီၤန့ၣ် တနာ်အီၤကစၢ်ခရံာ်လၢၤဘၣ်. ပှၤခရံာ်ဖိတနီၤနီၤန့ၣ်န့ၣ် ခိးကွၢ်လၢခရံာ်အခိၣ်ယဲယဲလီၤန့ၣ် ဟးထီၣ်ဝဲလၢခရံာ်အပူၤလီၤန့ၣ်န့ၣ် ပာ်တ့ၢ်ဝဲခရံာ်လီၤ. အိၣ်ဝဲတနီၤစ့ၢ်ကီးလီၤ. ကဲလီၣ်ဖျါအဆၢဒိၣ် 14 အဆၢဖိ 14 တုၤလၢ 16, လီၣ်ဖျါအဆၢဒိၣ် 14 အဆၢဖိ 14 တုၤ 16, ဒ်ပှၤထူစံာ်ဖိကဘၣ်ထၢဖှိၣ်က့ၤ အတၢ်သူတၢ်သၣ်အသိး, ခရံာ်ကဘၣ်ဟဲလီၤဝဲဃါမနုၤလၢတၢ်ထၢဖှိၣ်က့ၤပှၤစီဆှံလီၤ. ဒ်သိးဒီးပှၤထူစံာ်ဖိ ထၢဖှိၣ်က့ၤအတၢ်သူတၢ်သၣ်လၢအသူၣ်လီၤဝဲဒီး ဟဲသၣ်ထီၣ်ဒီးထၢဖှိၣ်က့ၤဝဲအသိး, ပဝဲဒၣ်န့ၣ်န့ၣ် ပကဲပှၤခရံာ်ဖိဒီး ပစူၢ်က့ၤနာ်က့ၤခရံာ်လံအဃိသတးဒီး ခရံာ်ကဘၣ်ဟဲထၢဖှိၣ်က့ၤ ပှၤစီပှၤဆှံသ့ၣ်တဖၣ် လၢအတူၢ်လိာ်ကစၢ်ခရံာ်န့ၣ်လီၤ. လီၣ်ဖျါအဆၢဒိၣ် 14 ဆၢဖိ 14 ဒီး 16. ကဲပက့ၤကွၢ်ဒီးဖဲတတီၤဒီး 1 သ့းစၤလနံ အဆၢဒိၣ် 4 အဆၢဖိ 14 ဒီး 18, 1 သ့းစၤလနံ အဆၢဒိၣ် 4 အဆၢဖိ 14 ဒီး 18, 1 သ့းစၤလနံ အဆၢဒိၣ် 4 အဆၢဖိ 14, 18 တဲဝဲဒ်လဲၣ်, ပှၤသံလၢခရံာ်တဖၣ် ကဘၣ်သမူထီၣ်အဂီၢ်. ကစၢ်ခရံာ်တဟဲဘၣ်န့ၣ်တသ့ဘၣ်. ပှၤလၢအစူၢ်က့ၤနာ်က့ၤခရံာ်လၢအသံလၢဟီၣ်ခိၣ်ချၢသ့ၣ်တဖၣ်, အဝဲကဘၣ်က့ၤသမူထီၣ်ကဒါက့ၤဒီးပှၤစီဆှံသ့ၣ်တဖၣ်, ပှၤလၢအတူၢ်လိာ်ကစၢ်ခရံာ်, ပှၤလၢအစီဆှံ, ပှၤလၢအနာ်အဲၣ်ယွၤအဲၣ်ထူအဲၣ်ယွၤ, ပှၤလၢအသံဖဲအံၤလၢဟီၣ်ခိၣ်ချၢသ့ၣ်တဖၣ်အံၤန့ၣ်, ကစၢ်ခရံာ်ကဘၣ်ဟဲဒီး ကဘၣ်ဟဲလီၤန့ၣ်န့ၣ် အသုကဘၣ်ဂဲၤဆၢသမူထီၣ်က့ၤဒီး အသုကဘၣ်က့ၤထီၣ်ပျးကဒါကစၢ်ခရံာ်ခံလၢမူခိၣ်လီၤ. အဃိသတးန့ၣ်န့ၣ်န့ၣ် လၢပှၤသံသ့ၣ်တဖၣ်အဂီၢ် ကစၢ်ခရံာ်တဟဲဘၣ်န့ၣ် တသ့ဘၣ်, ကစၢ်ခရံာ်ကဘၣ်ဟဲ. လီၣ်ဖျါအဆၢဒိၣ် 22 အဆၢဖိ 12 ပကွၢ်ဒီး, လီၣ်ဖျါအဆၢဒိၣ် 22 အဆၢဖိ 12, လၢပှၤခဲလၢာ်အဂီၢ် တၢ်ဘူးတၢ်လဲကအိၣ်ဝဲအဂီၢ်, လၢပှၤခဲလၢာ်အဂီၢ် တၢ်ဘူးတၢ်လဲကအိၣ်ဝဲအဂီၢ်. မုၢ်မဆါတနံၤညါအံၤ နၤယၤပဝဲပှၤခရံာ်ဖိသ့ၣ်တဖၣ် ခီဖျိသးလၢပအဲၣ်ကစၢ်ခရံာ်ဒီး ပတူၢ်လိာ်ကစၢ်ခရံာ်လၢအသွံၣ်န့ၣ်န့ၣ် လုၢ်ထီၣ်က့ၤပှၤလၢ အဝဲပတၢ်ဒဲးဘး အဃိသတးန့ၣ် ပတူၢ်လိာ်အီၤန့ၣ်န့ၣ် ပအိၣ်ခိးကွၢ်လၢ်အခိၣ်ဒီး ပဃ့ဘါထုကဖၣ် ဒီးပမၤလိလံာ်စီဆှံ ပဖးလံာ်စီဆှံ ပဘါထုကဖၣ် တၢ်လၢကစၢ်ခရံာ်အိၣ် တၢ်ဘူးတၢ်လဲလၢပမၤတ့ၢ်လၢဟီၣ်ခိၣ်ချၢသ့ၣ်တဖၣ်အံၤန့ၣ်န့ၣ် ဒ်သိးပကန့ၢ်ဘၣ်တၢ်မူအထူအယိာ်, ပကန့ၢ်ဘၣ်မူခိၣ်ဘီမုၢ်ဒီးပာ်တၢ်ဒ့စူၤကသ့အဂီၢ်န့ၣ်န့ၣ်, တၢ်မၤလၢပမၤသ့ၣ်တဖၣ်အံၤန့ၣ်န့ၣ် ကစၢ်ခရံာ်ကဘၣ်ဟဲဟ့ၣ်က့ၤပှၤအဘူးအလဲန့ၣ်လီၤ. ဒ်သိးဒီးပလဲၤတူၢ်ငါအသိးလီၤ. ပမ့ၢ်လဲၤတူၢ်ငါန့ၣ်န့ၣ် ကျီၢ်ညၣ်ယိာ်ဧါ, ထိးညၣ်ယိာ်ဧါ, ဆီညၣ်ယိာ်ဧါ, မ့မ့ၢ်အလဲၤ လဲၤဘီဘုခ့ဧါ, လဲၤတူၢ်ငါ လဲၤမၤတၢ် လၢပကဒိးန့ၢ်ဘၣ်စ့အဂီၢ်လီၤ. ဒ်န့ၣ်အသိးန့ၣ် ပမၤတၢ်သးခုကစီၣ်ဒီး ပမၤယွၤအဘီအမုၢ်တၢ်မၤအံၤ ပကဲပှၤခရံာ်ဖိအံၤန့ၣ်န့ၣ် ဒ်သိးဒီးပကက့ၤဘၣ်မူခိၣ်ဘီမုၢ်အဂီၢ် ကစၢ်ခရံာ်ကဘၣ်ဟဲက့ၤဟ့ၣ်လီၤက့ၤဝဲဒၣ် အဘူးအလဲလၢနၤယၤပဝဲသ့ၣ်အဂီၢ်လီၤ. အဃိသတးန့ၣ် ဖဲလီၣ်ဖျါဆၢဒိၣ် 22 ဆၢဖိ 12 န့ၣ် လၢပှၤခဲလၢာ်အဂီၢ် တၢ်ဘူးတၢ်လဲကအိၣ်ဝဲအဂီၢ်, 1 ယိၤဟၣ် 1 ယိၤဟၣ်အဆၢဒိၣ် 3 ဆၢဖိ 8 ပကွၢ်လီၤလံ. 1 ယိၤဟၣ်ဆၢဒိၣ် 3 ဆၢဖိ 8, ကမၤကတၢၢ်မၤဟးဂီၤမုၣ်ကီၤလံၢ်ဒီး အတၢ်မၤခဲလၢာ်. ကမၤကတၢၢ်မၤဟးဂီၤမုၣ်ကီၤလံၢ်ဒီးအတၢ်မၤခဲလၢာ်. ကစၢ်ခရံာ်ကဘၣ်ဟဲလီၤက့ၤလၢဟီၣ်ခိၣ်ချၢ, ကဘၣ်ဟဲမၤကတၢၢ်မုၣ်ကီၤလံၢ်အစိၤ, ကဘၣ်ဟဲမၤဟးဂီၤက့ၤမုၣ်ကီၤလံၢ်, ဒီးကဘၣ်ကွံာ်လီၤမုၣ်ကီၤလံၢ်လၢလရာ်မ့ၣ်အူအပူၤ ဒီးတဟဲဝဲဒၣ်ဘၣ်န့ၣ် အိၣ်ဝဲဒၣ်တသ့ဘၣ်. အဝဲန့ၣ်မ့ၢ်ဝဲဒၣ် တၢ်သံကွၢ်နီၣ်ဂံၢ်လွံၢ်ဒီး တၢ်စံးဆၢနီၣ်ဂံၢ်လွံၢ်န့ၣ်လီၤ. ဒီပုၢ်ဝဲၢ်သ့ၣ်, ကဲပကလဲၤဒၣ်လၢနီၣ်ဂံၢ်ယဲၢ်ဒီး အိၣ်တ့ၢ်လီၢ်ခံကတၢၢ်လီၤ, နီၣ်ဂံၢ်ယဲၢ်လီၤ, ကဝံၤလီၤ. ခရံာ်ကဟဲန့ၣ်ဘူးထီၣ်လံဧါ. ကနၣ်မ့ၢ်ထံနီၤ, ခရံာ်ကဟဲန့ၣ်ဘူးထီၣ်လံဧါ. ပှၤတနီၤနီၤန့ၣ် စံးဝဲဒၣ်လီၤ, မ့ၢ်နၤဂ့ၤယၤဂ့ၤဒုး အဲၣ်ဒိးသ့ၣ်ညါလီၤ, မ့ၢ်ဧါ, ခရံာ်ကဟဲန့ၣ်ဘူးထီၣ်လံဧါ. ပှၤတနီၤနီၤတဲခရံာ်ကဟဲ, ခရံာ်ကဟဲ, ခရံာ်တဟဲနီတဘျီလၢၤဘၣ်. မ့ၢ်ခရံာ်ကဟဲန့ၣ်ဘူးထီၣ်လံဧါ. ကဲ, ပကကွၢ်ဒံး ရိမ့ၤအဆၢဒိၣ် 13 အဆၢဖိ 13, ခရံာ်ကဟဲဘူးထီၣ်လံဧါန့ၣ်န့ၣ် ပကက့ၤကွၢ်ဖဲ ရိမ့ၤအဆၢဒိၣ် 13 အဆၢဖိ 11 တုၤလၢ 12 ပကွၢ်ဖဲတထံၣ် ခရံာ်အတၢ်ဟဲအံၤ ကအိၣ်ဘူးန့ၢ်ဒံးပဆိကမိၣ်တခီလီၤ. ရိမ့ၤအဆၢဒိၣ် 13 အဆၢဖိ 11, 12, ခရံာ်အတၢ်ဟဲအံၤ ကအိၣ်ဘူးန့ၢ်ဒံးပတၢ်ဆိကမိၣ်တခီလီၤ. ခရံာ်ကဟဲလီၤန့ၣ် အိၣ်ဘူးထီၣ်န့ၢ်ပတၢ်ဆိကမိၣ်ဒံး ပဆိကမိၣ်တၢ်န့ၣ်န့ၣ် ယံၤဒံး, ခရံာ်ကဟဲအံၤလီၤန့ၣ် အိၣ်ဘူးထီၣ်ပဆိကမိၣ်တၢ်ဒံး, ဖဲလံာ်မးသဲအပူၤန့ၣ်, ဖဲလံာ်ရိမ့ၤအပူၤန့ၣ်, ရိမ့ၤအဆၢဒိၣ် 13 အဆၢဖိ 11, 12, ကဲ, မးသဲအဆၢဒိၣ် 24 အဆၢဖိ 33 ဒီး ပကွၢ်ဒီးဝဲတစဲးဖိ, မးသဲအဆၢဒိၣ် 24 အဆၢဖိ 33, တုၤသုထံၣ်ဘၣ်တၢ်ပနီၣ်တဖၣ်မၤအသးဒီး သုကသ့ၣ်ညါလၢခရံာ်ကဟဲလီၤန့ၣ် ဘူးထီၣ်ဒီး ဘူးထီၣ်ဒိၣ်မးလီၤ. သုမ့ၢ်ကွၢ်ဖဲမးသဲအဆၢဒိၣ် 24 အဆၢဖိ 33, တုၤမ့ၢ်သုထံၣ်တၢ်ပနီၣ်တဖၣ်မၤအသး, တၢ်ပနီၣ်တၢ်လီၤလးသ့ၣ်တဖၣ်ဒီး သုမ့ၢ်ထံၣ်လၢမၤအသးလီၤန့ၣ် သုကဘၣ်သ့ၣ်ညါလၢ ခရံာ်ကဟဲက့ၤလီၤန့ၣ်န့ၣ် ဘူးထီၣ်ဒီး ဘူးထီၣ်ဒိၣ်မးလီၤ. ဒီပုၢ်ဝဲၢ်ဧၢ, တၢ်ပနီၣ်လၢကစၢ်ခရံာ်တဲတ့ၢ်ပာ်အပျဲၢ်လၢ ကစၢၢ်သ့ၣ်စၤယံၤအဒီခိၣ်န့ၣ်န့ၣ် လၢထီၣ်ပှဲၤထီၣ်ကွ့ၢ်ကွ့ၢ်လံ. ကစၢ်ခရံာ်ကဟဲက့ၤလီၤန့ၣ်န့ၣ် ဘူးထီၣ်လံ, ကတဲာ်ကတီၤသုသးဒီး ဆိးသီတက့ၢ်. ကဲ, ပကလဲၤဒီးလၢညါတပတီၢ်ဒီး 1 ပ့းတရူးအဆၢဒိၣ် 4 အဆၢဖိ 7, 1 ပ့းတရူးအဆၢဒိၣ် 4 အဆၢဖိ 7, တၢ်ခဲလၢာ်ကတၢၢ်န့ၣ် ဘၣ်ဘူးထီၣ်လံ. 1 ပ့းတရူးအဆၢဒိၣ် 4 အဆၢဖိ 7, တၢ်ခဲလၢာ်အကတၢၢ်န့ၣ် ဘၣ်ဘူးထီၣ်လံ. ဟီၣ်ခိၣ်စိၤကကတၢၢ်န့ၣ်န့ၣ် ဘူးထီၣ်လံ. 2 တံၤမသ့းအဆၢဒိၣ် 3 အဆၢဖိ 1, 2 တံၤမသ့းအဆၢဒိၣ် 3 အဆၢဖိ 1, တၢ်ပနီၣ်သ့ၣ်တဖၣ်မၤအသးလၢာ်လံအဃိ, အိၣ်ဒၣ်ခရံာ်ကဘၣ်ဟဲက့ၤလီၤလီၤ. တၢ်ပနီၣ်သ့ၣ်တဖၣ်မၤအသးလၢာ်လံအဃိ, အိၣ်ဒၣ်ခရံာ်ကဘၣ်ဟဲက့ၤလီၤလီၤ. 2 တံၤမသ့း ဆၢဒိၣ် 3 ဆၢဖိ 1, တၢ်ပနီၣ်သ့ၣ်တဖၣ်န့ၣ် မၤအသးလၢာ်လံ ဒီပုၢ်ဝဲၢ်. တၢ်ပနီၣ်သ့ၣ်တဖၣ်မၤသးလၢာ်လံယၤလဲၣ်, သုမ့ၢ်နၢ်ဟူဘၣ်တၢ်ဒုးတၢ်ယၤကစီၣ်န့ၣ်န့ၣ်, သုဘၣ်သ့ၣ်ညါလၢဘူးထီၣ်လၢခရံာ်ကဟဲက့ၤလီၤလံ. တၢ်ဒုးတၢ်ယၤကစီၣ်ဒီးပနၢ်ဟူဘၣ်လံ, ထံဒိၣ်ခိၣ်ယွၤခဲခါအံၤ, ကီၢ်ပယီၤပူၤထံဒိၣ်ခိၣ်ယွၤ, လၢကပၤကီၢ်ထံဒိၣ်ခိၣ်ယွၤ, လၢတရူးကီၢ်ဟီၣ်ခိၣ်ဟူးဝါစဲးစီး ဟီၣ်ခိၣ်ဟူးဝါ, ထံဒိၣ်ခိၣ်ယွၤ, မ့ၢ်လီၤန့ၣ်တၢ်ခံး, ကလံၤမုၢ်လီၤ, တၢ်မၤသံမၤဝီ, တၢ်မၤဆူၣ်မၤစီၤ, တၢ်အ့ၣ်လိာ်ဆိးက့, ဟံၣ်ဖိဃီဖိတဒူၣ်ဒီးတဒူၣ်ထီဒါလိာ်သး, မၤသံမၤဝီလိာ်သး, တၢ်လၢအကဲထီၣ်သးဒ်သိးယတဲတ့ၢ်သု, ဖိခွါကထီဒါပၢ်, ဖိမုၣ်ကထီဒါမိၢ်, ဒဲကထီဒါမံၤပှၢ်ပိာ်မုၣ်, ပဒုၣ်ပဒါန့ၣ်မ့ၢ်ဝဲဒၣ် ပပှၤဟံၣ်ဖိ, တၢ်သ့ၣ်တဖၣ်န့ၣ်မၤသး, ဒီးမ့ၣ်အူအီၣ်တၢ်, ကစၢၢ်မ့ၣ်အူကပိာ်ဖးထီၣ်, မ့ၢ်လီၤန့ၣ် ဆူနါမံပိာ်ထီၣ်, တၢ်သ့ၣ်တဖၣ်န့ၣ်မၤသး, အိၣ်ပာ်လၢလံာ်စီဆှံပူၤခဲလၢာ်လီၤ. သုဖးဝဲ, တၢ်ခဲလၢာ်န့ၣ်မၤသးလံ, အိၣ်တ့ၢ်လၢကစၢ်ခရံာ်ကဟဲက့ၤလီၤလီၤ. အဃိသတးန့ၣ် လံာ်ရိမ့ၤ, 2 တံၤမသ့း အဆၢဒိၣ် 3 အဆၢဖိ 1 တဲဝဲ, တၢ်ပနီၣ်သ့ၣ်တဖၣ်မၤသးလၢာ်လံအဃိ, အိၣ်ဒၣ်ခရံာ်ကဘၣ်ဟဲက့ၤလီၤလီၤ. မ့ၢ်လီၤန့ၣ်, ပဘၣ်အိၣ်ကတဲာ်ကတီၤပသး, ကဲဒီပုၢ်ဝဲၢ်သ့ၣ်, ပကဘၣ်အိၣ်ကတဲာ်ကတီၤပသးခဲအံၤ, မ့ၢ်လၢခရံာ်ကဟဲလီၤဘူးထီၣ်လံအဃိ ပကဘၣ်အိၣ်ကတဲာ်ကတီၤပသး ကိးဆၢကတီၢ်ဒဲးလီၤ. စီၤပၤနဘူၤကၤန့စၢ်အတၢ်မံမီၢ်လၢ လၢထီၣ်ပှဲၤထီၣ်လၢာ်လံ, အိၣ်ဒၣ်ထဲလၢၢ်ဖးဒိၣ် လၢအမ့ၢ်ခရံာ်တဖျၢၣ် ကဟဲလီၤဒီး ကမၤဟးဂီၤဟီၣ်ခိၣ်ဒီး ခရံာ်အဘီအမုၢ်, ခရံာ်အတၢ်ပၢတၢ်ပြး ကလုၢ်ဘၢဟီၣ်ခိၣ်ဒီတဘ့ၣ်အဃိ, ပဘၣ်အိၣ်ကတဲာ်ကတီၤပသး ကိးဆၢကတီၢ်ဒဲးလီၤ. လီၣ်ဖျါအဆၢဒိၣ် 22 အဆၢဖိ 20 ဒီး 22, ခရံာ်ကဟဲလီၤလၢအဆိအချ့လီၤ. လၢတၢ်န့ၣ်အဃိ, မ်ပစံးသကိး, မ်ကစၢ်ခရံာ်ကဟဲလီၤဘၣ်တက့ၢ်. အၤမ့ၣ်. ကဲ, မ့ၢ်လၢခရံာ်ကဟဲလီၤန့ၣ် ဘူးထီၣ်လံ. နၤဒီးယၤပဝဲပှၤခရံာ်ဖိ, ပကဘၣ်အိၣ်ကတဲာ်ကတီၤလီၤပသးလီၤ. ဒ်သိးစီၤပၤနဘူၤကၤန့စၢ်မံမီၢ်ဝဲဒၣ်လၢတၢ်ဂီၤတဒု အခိၣ်သၣ်ဂံၢ်မ့ၢ်ထူ, အသးနါပှၢ်မ့ၢ်က့, အခီၣ်က့ၣ်ဒုၣ်မ့ၢ်တိၢ်ဘီဒီး အခီၣ်ဒုၣ်သၣ်မ့ၢ်ထး, အခီၣ်လၢ်မ့ၢ်ကပ့ၤဒီးထးသိး တၢ်ကဲထီၣ်သးန့ၣ် တတီၤဘၣ်တတီၤ တတီၤဘၣ်တတီၤ, ဒီးပၢၢ်တုၤလၢအခီၣ်လၢ်လၢကပ့ၤဒီးထး, ဒီးကီၢ်ယူရပၤလီၤဖးဝဲဒၣ်ထံကီၢ်အဘ့ၣ် 10, ဘီမုၢ်လီၤဖးဘ့ၣ် 10, ဒီးတၢ်အၢထီၣ်သီလၢဟီၣ်ခိၣ်ချၢ ခီဖျိလၢကပ့ၤဒီးထးန့ၣ်န့ၣ် ဃၣ်ဃုာ်သးအဃိသတးန့ၣ်န့ၣ် တၢ်အၢတၢ်သီဒီး သ့ၣ်တဖၣ် တၢ်အဲၣ်တၢ်ကွံသ့ၣ်တဖၣ်န့ၣ်န့ၣ် လီၤစှၤဒီးတၢ်အၢတၢ်သီန့ၣ် အါထီၣ်ဝဲ, လၢတၢ်ဂ့ၢ်ဝဲန့ၣ်အဃိ အိၣ်တ့ၢ်ဒၣ်ထဲ စီၤပၤနဘူၤကၤန့စၢ်မံမီၢ်ဝဲလၢတၢ်ဂီၤတဒုလၢ လၢၢ်ဖးဒိၣ်တဖျၢၣ်လီၤတလ့ၣ်ဘၣ်အီၤဒီး ကၢ်လီၤကရဲဒီး လီၤကမူၣ်ဒီးကလံၤအူဖျိးဝဲအသိးဒီး လၢၢ်တဖျၢၣ်န့ၣ်န့ၣ် ဒိလီၤဒၣ်လၢကစၢ်ခရံာ်, ကစၢ်ခရံာ်ကဟဲလီၤဒီး ကမၤဟးဂီၤဝဲတၢ်အၢတၢ်သီလၢဟီၣ်ခိၣ်ချၢခဲလၢာ်ဒီး ဟီၣ်ခိၣ်န့ၣ်ကဟးဂီၤဝဲသပှၢ်ကတၢၢ်လီၤ. ဒီပုၢ်ဝဲၢ်သးဘိလၢယအဲၣ်သ့ၣ်ဧၢ, မ်ပကအိၣ်ကတဲာ်ကတီၤဘၣ်ပသးလၢ ခရံာ်ကဟဲလီၤန့ၣ် အဆၢကတီၢ်ဘူးအီၤလံ. အဝဲန့ၣ်မ့ၢ်တၢ်တဲဒုးသ့ၣ်ညါနၢ်ဟူသုန့ၣ်လီၤ. အဃိသတးန့ၣ် ဖဲလီၣ်ဖျါအဆၢဒိၣ် 22 ဆၢဖိ 20 ဒီး 22 န့ၣ်န့ၣ် ခရံာ်ကဟဲလီၤလၢအဆိအချ့လီၤ. လၢတၢ်န့ၣ်အဃိ မ်ပစံးသကိး, မ်ကစၢ်ခရံာ်ကဟဲလီၤဘၣ်တက့ၢ်. အၤမ့ၣ်. အဃိသတးန့ၣ်န့ၣ် ခဲမုၢ်ဆ့ၣ် ခဲတဆံးအမ့ၢ်ချုးအီၤန့ၣ်န့ၣ် ပကလဲၤဒီးလၢ ဝံဒၤနံးယ့လးအဆၢဒိၣ် 7 ဆၢဖိ 1 တုၤလၢ 28 တၢ်လၢ ဒီပုၢ်ဝဲၢ်သးဘိလၢယအဲၣ်သ့ၣ်ဧၢ, ပဝဲပှၤကဲပကဲပှၤခရံာ်ဖိန့ၣ် ပှၤတနီၤနီၤန့ၣ်တဲဝဲဒၣ် တၢ်လၢလံာ်ဒၤနံးယ့လး, ဝံဒၤနံးယ့လး စီၤဒၤနံးယ့လးအတၢ်ကွဲးဒီး လံာ်လီၣ်ဖျါအတၢ်ကွဲးန့ၣ်န့ၣ် မ့ၢ်တၢ်လၢအလီၤပျံၤလီၤဖုးလီၤ. သုတနာ်ဝဲဒၣ်ဘၣ်, ပှၤတနီၤနီၤတနာ်ဘၣ်. တၢ်လၢဝံအတၢ်ကွဲးန့ၣ်န့ၣ် သုမ့ၢ်တနာ်ဘၣ်န့ၣ် မ့ၢ်သုဟးဂီၤလီၤ. ဝံဒၤနံးယ့လးအတၢ်ကွဲးန့ၣ်န့ၣ် တကတၢၢ်ဘၣ်. ဒီးလံာ်လီၣ်ဖျါပူၤန့ၣ်န့ၣ် ဝံစီၤယိၤဟၣ်က့ၤကွဲးကတၢၢ်ဝဲဒၣ်လၢခံကတၢၢ်လီၤ. အဝဲန့ၣ်န့ၣ်န့ၣ် သုကဘၣ်ဖးဒီး သုကဘၣ်သ့ၣ်ညါအီၤလီၤတံၢ်လီၤဆဲး. သုမ့ၢ်တဖးဒီး သုမ့ၢ်တဃုသ့ၣ်ညါအီၤလီၤတံၢ်လီၤဆဲးဘၣ်ဒီး သုကဆိကမိၣ်လၢပှၤတဲကြီသးလီၤ. အဃိသတးန့ၣ် ခဲမုၢ်ဆ့ၣ်န့ၣ် မ့တမ့ၢ်ခဲတဆ့ၣ်လၢယမ့ၢ် စီၤကပီၤလဲၣ်လဲၣ် မ့ၢ်ချုးဆၢချုးကတီၢ်န့ၣ် ဝံဒၤနံးယ့လးအဆၢဒိၣ် 7 ဆၢဖိ 1 တုၤလၢ 28 ပကစဲးမၤလိဝဲဒၣ်ဒီးန့ၣ်လီၤ. ဒီးခဲခါအံၤန့ၣ်န့ၣ် ပကပာ်ပတၢၢ်ဆိဝဲဒၣ်ဖဲအံၤလီၤ. မ်ယွၤလၢအမူဝဲတဂၤ ကဆိၣ်ဂ့ၤဆိၣ်ဝါဘၣ်က့ၤ ပှၤဒိကနၣ်ဝဲဒၣ် စီၤကပီၤလဲၣ်လဲၣ် တၢ်စံၣ်တဲၤတဲလီၤယွၤကလုၢ်ကထါသ့ၣ်တဖၣ်, မ်နသုသးကအီသုသး, ဒီးသုကန့ၢ်ဘၣ်သးစီဆှံ, မ်သးစီဆှံကအိၣ်လၢသုလိၤဒီးသုဟံၣ်ဖိဃီဖိ, မ်သုကဘၣ်ဆိၣ်ဂ့ၤဆိၣ်ဝါလၢယွၤကိးဂၤဒဲးတက့ၢ်န့ၣ် မ့ၢ်ယၤစီၤကပီၤလဲၣ်လဲၣ် အတၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုးဒိၣ်မးလီၤ.